ဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤကိးဂၤဒဲး. ခဲအံၤ ပတူၢ်လိာ်မုာ်ဘၣ်ကဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. တချုးလၢပလဲၤလၢပတၢ်တဲအံၤဒံးဘၣ်ဒီး အဲၣ်ဒိးဆၢဂ့ၤဆၢဝါဘၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်, မ်နသုကပှဲၤဒီးတၢ်ဂံၢ်တၢ်ဘါ, တၢ်အိၣ်ဆူၣ်အိၣ်ချ့, တၢ်သူၣ်ခုသးခု, တၢ်သူၣ်မံသးမုာ်, တၢ်အီၣ်ကုာ်အီပှဲၤ, ပူၤဖျဲးဒီးတၢ်ဘၣ်ဒိဘၣ်ထံး, တၢ်ကိၢ်စူၤကနၣ်အံၤ, တၢ်ကူၣ်အၢကူၣ်သီကလုာ်ကလုာ်အမျိုးမျိုးန့ၣ်တက့ၢ်. ကဲ, ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, အခါအံၤန့ၣ် Rain Gold အိၣ်ဝဲဒၣ်ဒီးတၢ်တဲဖိလၢအသီတယုၢ်ကဒီးန့ၣ်လီၤ. တၢ်တဲဖိတယုၢ်အံၤန့ၣ် ဘၣ်ဃးဝဲဒၣ်ဒီးအဖံမဲာ်စ့ၤအတၢ်တဲဖိသ့ၣ်တဖၣ်န့ၣ်လီၤ. လၢအပူၤကွံာ်လၢညါခါန့ၣ်မ့ၢ်နီၤ, အပူၤကွံာ်တနံၣ်ခံနံၣ်လံဧါသၢ, ယတဲဝဲဒၣ်ဘၣ်ဃးဒီးအဖံမဲာ်စ့ၤတၢ်တဲသ့ၣ်တဖၣ်န့ၣ်မ့ၢ်နီၤ, မ့ၢ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ် မ့ၢ်နသုနီၣ်ဘၣ်ဒံးဧါ. အဖံမဲာ်စ့ၤအတၢ်တဲသ့ၣ်တဖၣ်န့ၣ် နၤအံၤသ့ၣ်န့ၣ် အစဲးအိၣ်တဘျုးကူာ်ညါမ့ၢ်နီၤ, အိၣ်ညါတစှၤကူာ်ဘၣ်. အလီၤဂာ်ကၢ်သိးဒီး တၢ်နါအတံၢ်ဘၣ်သးအတၢ်တဲစဲးသ့ၣ်တဖၣ်န့ၣ်လီၤနီၤ, ဖံမဲာ်စ့ၤနၤအံၤသ့ၣ်န့ၣ် ကန့ၣ်လီၤ. အဃိသတးန့ၣ်နီၤ တနံၤညါအံၤန့ၣ် ယကတဲဒုးဒိကနၣ်ဝဲဒၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်ဘၣ်ဃးဒီးအဖံမဲာ်စ့ၤတၢ်တဲဖိန့ၣ်လီၤ. မ့ၢ်နီၤ ဒီပုၢ်ဝဲၢ်တနီၤဃ့ထီၣ်ယၤလၢ အဲၣ်ဒိးကနၣ်ဝဲဒၣ်အတံၢ်ဘၣ်သးနီၤ, ဒီးယတဲဝဲဒၣ်အဖံမဲာ်စ့ၤတယုၢ်အံၤမ့ၢ်ဝံၤဘျီဒုန့ၣ်, လၢခံတယုၢ်ဟီဒုန့ၣ် ယကတဲဝဲဒၣ်တၢ်နါအတံၢ်ဘၣ်သးတၢ်တဲဖိန့ၣ်လီၤ. ဘၣ်မနုၤဃိလဲၣ် ဒီပုၢ်ဝဲၢ်သ့ၣ်တဖၣ်ဃ့ထီၣ်ယၤ တဘျုးဂၤညါက့မး အဃိသတးန့ၣ်နီၤ, ဒီးယစံးဘျုးဘၣ်နသုလၢနသုဃ့ထီၣ်ယၤတၢ်တဲဖိသ့ၣ်တဖၣ်န့ၣ်လီၤနီၤ. ဒီးယကတဲဒုးဒိကနၣ်ကိးဂၤဒဲးလီၤနီၤ. အဝဲဘၣ်ဆၣ်နာ်က့ ကလဲၤဝဲဒၣ်တဆီတဆီယၤဒီးနီၤ, ပှၤကစဲး scary အိၣ်တနီၤ, ကစဲးတံၢ်ဘၣ်သးအိၣ်တနီၤမ့ၢ်နီၤ, ကစဲးတၢ်အဲၣ်အိၣ်တနီၤ, ကစဲးတဂၤတမံၤတဂၤတမံၤယၤဒီးနီၤ, ဒ်လဲၣ်ဒ်လဲၣ်ဂ့ၤန့ၣ် Rain Gold ကဂုာ်ကျဲးစၢးတဲ ကဂုာ်ကျဲးစၢးမၤလၢအဂ့ၤကတၢၢ်လၢဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်အဂီၢ်န့ၣ်လီၤ. ကဲ, အခါအံၤဒုး Rain Gold ပျိကလံၤထီဒီးလံနီၤ, ဝံသးစူၤနီၤ. ကဲ, အခါအံၤန့ၣ် ပကစးထီၣ်လဲၤလၢပတၢ်တဲန့ၣ်လီၤ. တၢ်တဲဖိတယုၢ်အံၤခိၣ်တီန့ၣ် အဖံမဲာ်စ့ၤဒီး ဝါခလောက်အသဝီ ဘၣ်တနံၤန့ၣ် ပှၤတမှံၤခံဂၤ ဟဲတုၤဝဲဒၣ်လၢအဖံမဲာ်စ့ၤဟံၣ်. အဖံမဲာ်စ့ၤန့ၣ် နၤဖံ, မ့ၢ်ယၤန့ၣ်ဖံမဲာ်စ့ၤလီၤ. တုၤလၢအသကိးစးဒ်န့ၣ်ဘျီဒုန့ၣ်နီၤ, မ့မ့ၢ်လၢအသကိးလၢဟဲပိာ်အခံပှၤတမှံၤတဂၤအံၤဟီဒုန့ၣ် နံၤထီၣ်ဘျီဒုန့ၣ် တဲက့ၤဝဲဒၣ်လၢ ယတဲနၤလံဒီး အဖံမဲာ်စ့ၤန့ၣ် အဖံတဂၤအံၤလီၤန့ၣ်, နတနာ်အီၤယၤတၢ် ဝံသးစူၤလီၤနီၤဖံနီၤ, တၢ်ယသကိးပှ့ၤထူတဂၤအံၤဧါ, အဝဲတဲဝဲဒၣ်ဖံမဲာ်စ့ၤန့ၣ်လၢန့ၣ်တဂၤဟီ. အီ, တဘၣ်တၢ်နီတမံၤဘၣ် တၢ်လံၤခွါသ့ၣ်, တၢ်ဝဲအံၤန့ၣ် အကဲဖံဖိမုၣ်လီၤ. အမံၤလၢစ့ညိၤ. အဖံမဲာ်စ့ၤန့ၣ် အဝဲဆ့ၣ်နီၤဝဲဒၣ်လၢဝၣ်ခးဆ့ၣ်နီၤအလိၤဘျီဒုန့ၣ်နီၤ, အဝဲနဲၣ်ဃီၤဝဲဒၣ်လၢအဖိမုၣ်အိၣ်စ့ညိၤအိၣ်ဒီး အဝဲဒုးသ့ၣ်ညါလိာ်သးဒီးပှၤတမှံၤခံဂၤအံၤန့ၣ်လီၤ. အဝဲမဲာ်ဆဲးန့ၢ်ဝဲဒၣ်ဒီးပှၤတမှံၤအံၤန့ၣ်လီၤ. အီ, မ့ၢ်အဖံမဲာ်စ့ၤ, ပဝဲဒၣ်န့ၣ် ပကဲဝဲဒၣ်ပှၤဝါခလောက်သဝီဖိမးဖံ. ယၤန့ၣ်ယမံၤလၢကၠီၤအူလီၤဖံ, မ့မ့ၢ်လၢယသကိးတဂၤအံၤဟီဒုန့ၣ် အမံၤလၢပှ့ၤထူလီၤ. ပနၢ်ဟူဘၣ်အဖံအဂ့ၢ်အကျိၤအဖံကစီၣ်န့ၣ်ဖးယံာ်လံ. အခါအံၤန့ၣ် လၢပသဝီတကပၤန့ၣ်ယါဖံ, တၢ်ကီတၢ်ခဲအိၣ်ထီၣ်တခါအဃိသတးန့ၣ် ပဟဲဃီၤလၢအဖံအိၣ်လီၤ. အီ, မ့ၢ်ဧါ, မ့ၢ်မနုၤဒုးတၢ်ဂ့ၢ်ကီတၢ်ကီတၢ်ခဲသ့ၣ်လဲၣ် တၢ်လံၤခွါသ့ၣ်. ကၠီၤအူန့ၣ်နီၤ, ဖဲလၢအဝဲစးထီၣ်တုၤလၢဖံမဲာ်စ့ၤဟံၣ်အခါန့ၣ် အဝဲဟးကးတိၢ်ကးတဲာ်တၢ်လၢမုၢ်ထီၣ်ထံၣ်မုၢ်နုာ်တထံၣ်မးနီၤ. အခါအံၤနာ်က့သ့ၣ်န့ၣ် ကယဲၢ်မ့ၢ်ဖံမဲာ်စ့ၤစးအီၤသ့ၣ်တဖၣ်န့ၣ် အဝဲစံးဆၢဝဲဒၣ်လဲၤလဲၤလီၤ. ဖဲန့ၣ်နီၤ, ကၠီၤအူန့ၣ် စးထီၣ်တဲပၠးဝဲဒၣ်အဖံမဲာ်စ့ၤ ဘၣ်ဃးဒီးအဝဲသ့ၣ်အသဝီ တၢ်ကီတၢ်ခဲဟဲကဲထီၣ်သးအဂ့ၢ်န့ၣ်ယါဒီးနီၤ. တၢ်ကီတၢ်ခဲဒုးတမ့ၢ်တၢ်ကီတၢ်ခဲအဂုၤအဂၤဘၣ်ဖံ. တၢ်ကီတၢ်ခဲန့ၣ် ကဲဝဲဒၣ် တဲပြဲၢ်မုၣ်ခ့မျၢ်န့ၣ်, တဲပြဲၢ်မုၣ်ခ့မျၢ်န့ၣ်န့ၣ် အခါအံၤအဝဲလီၤတၢ် အဝဲမၤတၢတၢ်ဆူၣ်တပှၢ်လီၤဖံ. အဃိသတးန့ၣ် ပအဲၣ်ဒိးလၢဖံကနီဟးထီၣ်န့ၢ်က့ၤပှၤ, ဖံကမၤရှဲမၤပျီန့ၢ်က့ၤပှၤမး. ဟါ, ကလဲၣ်တၢ်လံၤခွါသ့ၣ်, နတဲ တဲပြဲၢ်မုၣ်ခ့မျၢ်န့ၣ်ဧါ. တဲပြဲၢ်မုၣ်ခ့မျၢ်န့ၣ်န့ၣ် အမၤကီမၤခဲနသုဒ်လဲၣ်, အမၤတံာ်တာ်နသုဒ်လဲၣ်, အဟ့ၣ်နသုတၢ်ကီတၢ်ခဲဒ်လဲၣ်. ကကအံၤဖံ, တဲပြဲၢ်မုၣ်ခ့မျၢ်န့ၣ်န့ၣ်ဧါ, ဟ့ၣ်ပှၤတၢ်ကီတၢ်ခဲညါန့ၣ် တဲလၢာ်တဂ့ၤလီၤဖံဧၢ. လၢအဃိန့ၣ်ဧါ, လၢအံၤယချၢဃံတဆဲးမးလီၤဖံဧၢ. အဝဲလါယၤဒီးအစုညါသးန့ၣ်ဧါ, အခါအံၤမးန့ၣ် အစုညါသးလီၢ်လၢယချၢဃံလိၤအံၤန့ၣ် အိၣ်ဒံးဖံ. ဟါ, မ့ၢ်ဧါ, ပ ဝ့ထူၣ်န့ၣ်နီၤ စံးဆၢဝဲဒၣ်အဖံမဲာ်စ့ၣ်လၢတၢ်ဘၢၣ်စၢၤတဘျီဃီဒ်န့ၣ်အဃိသတးဒီး အဖံမဲာ်စ့ၣ်တဂၤ သီၣ်ထီၣ်ညီဟုကျါ ဖဲန့ၣ်နီၤ ပှ့ထူၣ်န့ၣ် ဆဲးက့ၤလီၤပၠးအမဲာ်ဘျီဒုန့ၣ်မးနီၤ, အဝဲဖီၣ်လီၤပၠးဒီးအချၢလီၤဒုန့ၣ်, အဝဲတဲပၠးဝဲဒၣ်အဖံမဲာ်စ့ၣ်န့ၣ် လီၤဂာ်ကၢ်သိးဒီး အချၢဃံန့ၣ်ဆါတယါဒီးနီၤ, ဆဲးက့ၤထီၣ်ပၠးဒီးအမဲာ်လီၤဒုန့ၣ် တဲပၠးဝဲဒၣ်အဖံမဲာ်စ့ၣ်တခီခီယါဒီး တမ့ၢ်ဘၣ်, တၢ်လၢတဲပြဲၢ်န့ၣ် နသုမ့ၢ်တလဲၤမၤဆိဘၣ်အီၤတၢ်နီတမံၤဘၣ်ဒီး တမ့ၢ်လၢအဝဲမၤနသုကန့ၢ်ဘၣ်. မ့ၢ်နသုလဲၤမၤကမၣ်ဘၣ်တၢ်တခါခါဟီဧါ. ဖံမဲာ်စ့ၣ်အဖိမုၣ်အမံၤလၢစ့ၣ်ညိၣ်န့ၣ် နုာ်လီၤစးဝဲဒၣ်ဒ်န့ၣ်လီၤ. မ့မ့ၢ်လၢကၠီၤအူဃီဒုန့ၣ်နီၤ, ယိၤထီၣ်အစုဘျီဒုန့ၣ် တြီဝဲဒၣ်ဒီးအစုလီၤ. တမ့ၢ်ဘၣ်, တမ့ၢ်ပလဲၤမၤကမၣ်ဘၣ်အီၤတၢ်နီတမံၤဘၣ်ဒ့မုၣ်ဧၢ. မ့မ့ၢ်လၢစ့ၣ်ညိၣ်ဃီဒုန့ၣ်နီၤ, အဝဲကွၢ်ထံကွၢ်ဆးဝဲဒၣ်ပှၤဒီသကိးခံဂၤအံၤထံထံန့ၣ်လီၤ. တုၤလၢအဝဲကွၢ်ထံဝဲဒၣ်ပှၤဒီသကိးခံဂၤအံၤဘျီဒုန့ၣ်, ပှၤဒီသကိးခံဂၤအံၤ အိၣ်တတိ ဆ့ၣ်နီၤတတိလၢၤဘၣ်နီၤ, အိၣ်တသ့အိၣ်တဘၣ်လၢၤဘၣ်. ဖဲန့ၣ်နီၤ, အဝဲပှ့ထူၣ်န့ၣ် နုာ်လီၤတဲဝဲဒၣ်လၢ ပတမၤကမၣ်ဘၣ်တၢ်နီတမံၤဘၣ်. တၢ်မ့ၢ်သး ဃိၣ်လၢအတ့ပာ်ဝဲတဖျၢၣ်န့ၣ်ဒုး ပလဲၤဟးလိာ်ကွဲဘၣ်မး. အိၣ်ပလဲၤဟးလိာ်ကွဲဘၣ်လၢအဃိၣ်ဒၣ်လီၤ. ပတမၤကမၣ်ဘၣ်တၢ်နီတမံၤဘၣ်. ဖဲန့ၣ်နီၤ စ့ၣ်ညိၣ်န့ၣ် တဲထီၣ်ကဒီးဝဲဒၣ်လၢ မ့ၢ်ကၢ်န့ၣ် တဲပၠးပှၤဘၣ်ဃးဒီး ခ့ၣ်မၠၣ်န့ၣ်အဂ့ၢ်အကျိၤ ခဲလၢာ်ခဲဆ့နီတထံၣ်မး. ပမ့ၢ်သ့ၣ်ညါဘၣ် ခ့ၣ်မၠၣ်န့ၣ်အဂ့ၢ်အကျိၤခဲလၢာ်ခဲဆ့မး, မ့ၢ်ပကဘၣ်မၤမနုၤဒ်လဲၣ်န့ၣ် ပဆၢတဲာ်အီၤကသ့လီၤ. တုၤလၢစ့ၣ်ညိၣ်န့ၣ် တဲထီၣ်ဝဲဒၣ်ဒ်န့ၣ်ဘျီဒုန့ၣ်နီၤ, မ့မ့ၢ်လၢအဖံမဲာ်စ့ၣ်နၤအံၤသ့ၣ်န့ၣ် အကျၢၢ်ကျးလီၤခိၣ်က့ၤ, ခီပညီန့ၣ် အဝဲသ့ၣ် အဲၣ်ဒိးနၢ်ဟူဝဲဒၣ်ခ့ၣ်မၠၣ်န့ၣ်အဂ့ၢ်ယၤဒီးနီၤ. စးထီၣ်ဖဲန့ၣ် ပှ့ထူၣ်ဒီးကၠီၤအူခံဂၤ စးထီၣ်တဲပၠးဝဲဒၣ်ခ့ၣ်မၠၣ်န့ၣ်အဂ့ၢ်ခဲလၢာ်ခဲဆ့န့ၣ်လီၤ. ခ့ၣ်မၠၣ်န့ၣ်န့ၣ် အအိၣ်လၢဝါကလီၢ်သဝီလီၤ. ခ့ၣ်မၠၣ်န့ၣ်န့ၣ် အကဲဝဲဒၣ်သထ့ဖုပှၢ်အတံငွေ ဒီးဒီးစံၤအဖိမုၣ်လီၤ. အဖိမုၣ်မးန့ၣ် အဖိမုၣ်ထဲတဂၤလီၤ. ဒီပုၢ်ဝဲၢ်အိၣ်ထဲအီၤတဂၤလီၤ. လၢဝါကလီၢ်အသဝီတဖျၢၣ်အပူၤန့ၣ် ပှၤဒိၣ်တၢ်ဂ့ၤ ပိာ်မုၣ်လၢအဒိၣ်တၢ်ဂ့ၤကတၢၢ်န့ၣ် မ့ၢ်ဝဲဒၣ်ခ့ၣ်မၠၣ်န့ၣ်လီၤ. ခ့ၣ်မၠၣ်န့ၣ်န့ၣ် အဒိၣ်တၢ်ဂ့ၤ အဒိၣ်တၢ်ညၣ်ဝါ အနါဒ့ဘျၢမဲာ်တူၢ်ဂ့ၤမးနီၤ. မ့ၢ်ဘၣ်တဲန့ၣ် တဲဝဲဒၣ် တၢ်လၢအကြၢးအိၣ်ဒီးပိာ်မုၣ်သ့ၣ်တဖၣ်န့ၣ် အိၣ်ဝဲဒၣ်လၢလၢပှဲၤပှဲၤန့ၣ်လီၤနီၤ. ခီပညီန့ၣ် နတဲအလီၢ်တအိၣ်လၢၤဘၣ်ယၤဒီးနီၤ, မ့ၢ်ပိာ်မုၣ်တဂၤလၢဒိၣ်တၢ်ဃံလၤတပှၢ်န့ၣ်လီၤ. တၢ်မ့ၢ်သးခ့ၣ်မၠၣ်န့ၣ်န့ၣ်နီၤ အဒိၣ်တၢ်ဂ့ၤထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ် အမၤနးအီၤဒီးဒိၣ်က့ၤတဲဝဲဒၣ်, အတၢ်ပာ်ကဖၢလၢလိာ်သး, အတၢ်ပာ်ဒိၣ်လိာ်သးသ့ၣ်တဖၣ်န့ၣ် အါမးနီၤ. မ့မ့ၢ်ပှၤနီၣ်ပျဲၢ်ခွါလၢဝါကလီၢ်သဝီပူၤသ့ၣ်တဖၣ်မးနီၤ, ပှၤသူၣ်ဘီၣ်သးစၢ်သ့ၣ်တဖၣ်ဒီး ခ့ၣ်မၠၣ်န့ၣ်န့ၣ် မ့ၢ်အဝဲတဒုးသုးဘူးဃီၤသးလၢအအိၣ်နီတစဲးဘၣ်မးနီၤ. ပကတဲယၤလဲၣ်, အဝဲတဟ့ၣ်ဝဲတၢ်ခွဲးတၢ်ယာ်လၢပှၤကဟဲတဲတၢ်ဒီးအီၤနီတစဲးဘၣ်. တဘျီတခီၣ်န့ၣ်လၢအဝဲက့ၤဃါက့ၤပှၤသ့ၣ် က့ၤအံးန့ၢ်က့ၤပှၤသ့ၣ်အိၣ်ဒံးမးနီၤ. ပှၤမ့ၢ်ဟးပိာ်ထီၣ်အခံ ပှၤနီၣ်ပျဲၢ်ခွါတဂၤဂၤလၢမ့ၢ်ကူၣ်ထီၣ်ဖးလီၤလၢကစးအဲၣ်အီၤလီၤ, ကလဲၤသုးဘူးထီၣ်အသးလၢအီၤလီၤန့ၣ်နီၤ. ခ့ၣ်မၠၣ်န့ၣ်န့ၣ် ဃါလီၤဆိၣ်လီၤတထံၣ်န့ၣ် ပှၤလဲၤမၤဘူးအံၤတဘူၣ်လၢၤဘၣ်. ပှၤနီၣ်ပျဲၢ်ခွါ ပှၤသူၣ်ဘီၣ်သးစၢ်တနီၤလၢသဝီပူၤန့ၣ်နီၤ, အကွၢ်ဂ့ၤခ့ၣ်မၠၣ်န့ၣ် အစဲးခူသူၣ်ခ့ၣ်မၠၣ်န့ၣ်နၤအံၤသ့ၣ်န့ၣ် ကလဲၤစးအဲၣ်ဝဲဒၣ် ကလဲၤတဲဝဲဒၣ် တဲဝဲဒၣ်တဘူၣ်ဘၣ်. အဲၣ်ကၠိဝဲဒၣ်လၢအယံၤဒီးကွၢ်ကၠိဝဲဒၣ်လၢအယံၤကန့ၣ်လီၤနီၤ. ဘၣ်တနံၤန့ၣ် ဖိမုၣ် ခ့ၣ်မၠၣ်န့ၣ် မ့ၢ်ပၢ် ဟဲလၢပၢ်အိၣ်တထံၣ်ဧါ. လၢအံၤ ပၢ်ကမ့ၢ်စဲးန့ၢ်နၤဒီး ပၢ်ပှၤတမှံၤသ့ၣ်တဖၣ်. ဖဲန့ၣ်နီၤ သထ့အတံငွေန့ၣ် အဝဲမ့ၢ်စဲးန့ၢ်ဝဲဒၣ်အဖိမုၣ်ဒီးအပှၤတမှံၤသ့ၣ်ယၤဒီးနီၤ. ဖဲအပှၤတမှံၤကျါန့ၣ် ဘၣ်ဝဲဒၣ်ဒီး ပွဲစား အမံၤလၢ လီမီၣ်တဂၤန့ၣ်လီၤ. တၢ်လၢပွဲစားန့ၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ် မ့ၢ်နသုနၢ်ပၢၢ်က့ဧါ. တၢ်လၢပွဲစားန့ၣ် ခီပညီ ပာ်လီၤအဒိမးနီၤ, နကအဲၣ်ဒိးဆါဟံၣ်တဖျၢၣ်မ့ၢ်ဧါ. ဘၣ်ဆၣ်သနာ်က့န့ၣ် နၤအီၤဒုးနတဆါညီနုၢ်တၢ်ဘၣ်. ပှၤအိၣ်တဂၤ အဝဲဟဲ ဟးတဲန့ၢ်နၤ ဟးဃုန့ၢ်နၤပှၤကညီတုၤဒၣ်လဲာ်လၢနဟံၣ်တဖျၢၣ်န့ၣ် နဆါဟးထီၣ်မးနီၤ. ပှၤတဂၤလၢအဝဲဟးလူၤကျဲၤန့ၢ်နၤတၢ်တဂၤန့ၣ် ပှၤကိးဝဲဒၣ်လၢပွဲစားမးနီၤ, ပယီၤဖိကိးဝဲဒၣ်လၢပွဲစားယၤဒီးနီၤ. ပမ့ၢ်ဘၣ်တဲဒုး မ့မ့ၢ်လၢပှၤကညီကျိာ်ဒုး အဝဲကၢ်သိးကၠီၤတလိၣ်ပၢ်သ့ၣ်နၤသ့ၣ် အစတၢ်ယၤန့ၣ်ယၤနီၤ, လဲၤသးကၢ်န့ၣ်မ့ၢ်နီၤ. ပွဲစားန့ၣ် ခီပညီတမ့ၢ်လၢဆါဟံၣ်တခါဘၣ်မ့ၢ်နီၤ, ဆါဘုသး ဆါဘုခ့ဧါ ပဲဧါမနုၤဒ်လဲၣ်, တၢ်ဖိတၢ်လံၤအစိလီၤ ကါသ့ၣ်နၤသ့ၣ်မ့ၢ်နီၤ, ပှၤမၤပွဲစားန့ၣ်မ့ၢ်နီၤ. ဒီပုၢ်ဝဲၢ်တနီၤဒုးကနၢ်ပၢၢ် တနီၤဒုးတနၢ်ပၢၢ်ဘၣ်အဃိသတးန့ၣ် ယစ့ပၠးဒၣ်လီၤနီၤ. လၢအပှၤတမှံၤအကျါန့ၣ်နီၤ, လၢသထ့အတံငွေအပှၤတမှံၤအကျါန့ၣ် ပၣ်ဝဲဒၣ်ဒီးပွဲစားတဂၤက့ၤ. ပွဲစားအမံၤလၢ လုံးမောင် တဂၤအံၤ အဒိၣ်ပိာ်ခွါဂ့ၤဒီးက့ၤနီၤ, တမ့ၢ်လၢအညၣ်ဝါဘၣ်နၤအံၤသ့ၣ်န့ၣ် ပကတဲလၢ ကလဲၤစ့ၣ်မ့ၢ်နီၤ, ဆီကလဲအလွဲၢ်ဒုးတမ့ၢ်က့ၤဘၣ်မ့ၢ်နီၤ, ဖဲတသူဘၣ်တဝါက့ၤဘၣ်ယါဒီးနီၤ, ဒိၣ်ပိာ်ခွါဒုး ဘၣ်ဒုၣ်ဘၣ်ဒ့ဒီး ဘၣ်ပိာ်ခွါက့ၤနီၤ. ပွဲစား လုံးမောင် န့ၣ် အဝဲအိၣ်ဒၣ်ကဆှဲကဆှီ အတၢ်ကူတၢ်သိးမ့ၢ်နီၤ, အဝဲခွံထီၣ်ပာ်ခိၣ်ဘျ့ညွဲဘျီဒုန့ၣ် ပကတဲလၢ ဘၣ်ဝဲဒၣ် ခင်မြနှင်း အမဲာ်က့ၤမ့ၢ်နီၤ. ပွဲစား လုံးမောင် အမဲာ်ချံအတၢ်ကွၢ်သ့ၣ်တဖၣ်န့ၣ်နီၤ, လဲၤတုၤဝဲဒၣ်လၢ ခင်မြနှင်း အိၣ်တလီၢ်လီၢ်လီၤနီၤ. အတၢ်ကွၢ်သ့ၣ်တဖၣ်န့ၣ် လီၤဂာ်ဒ်သိးဒီး အတဟးကွၢ်တၢ်နီတကၠိၢ်လၢၤဘၣ်. အမဲာ်ချံန့ၣ်လဲၤတုၤဝဲဒၣ်လၢ ခင်မြနှင်း အိၣ်န့ၣ်, ခင်မြနှင်း နၤအံၤသ့ၣ်န့ၣ်နီၤ, အတၢ်ကွၢ်သ့ၣ်တဖၣ်န့ၣ် အကျ့ၣ်ဃီၤဒၣ်လၢ ပွဲစား လုံးမောင် အိၣ်တလီၢ်လီၢ်က့ၤလီၤနီၤ. ကျ့ၣ်ပံၤကျ့ၣ်ပိာ်မဲာ်ချံန့ၣ် တိၢ်နီၣ်လိာ်သးနၤဧၢနီၤ, အဝဲသ့ၣ်ခံဂၤန့ၣ် မ့ၢ်စိလီၤခိၣ်ထံၣ်ထံၣ်ထံၣ်, ကွၢ်ကျ့ၣ်လိာ်သး ကွၢ်စူၣ်လိာ်သးတထံၣ်ထံၣ်နၤဧၢနီၤ. စးထီၣ်ဖဲန့ၣ်ဝံၤအလီၢ်ခံန့ၣ်နီၤ, ပွဲစား လုံးမောင် န့ၣ် အဝဲပာ်ဂံၢ်ပာ်ဘါဝဲဒၣ်သထ့အတံငွေဘျီဒုန့ၣ်နီၤ, အဝဲဟဲနုာ်လီၤလၢဟံၣ်မးမးလီၤနီၤ, အဝဲနုာ်ထီၣ်ဟးလီၤလၢ ခင်မြနှင်း ဟံၣ်မးမးလီၤယၤဒီးနီၤ, မ့ၢ်ဟဲလံ ဟဲတဲဘုသးအဂ့ၢ်ဧါ မ့ၢ်ဟုသးအဂ့ၢ်ဧါမ့ၢ်နီၤ, မ့ၢ်ကတ့ထီၣ်မနုၤဒုနၤဒုဂ့ၢ်လဲၣ်, ဟဲတဲကီၢ်ကးဘၣ်ဃးလၢ စီးပွားရေးအဂ့ၢ် စီးပွားရေးအကျိၤဘျီဒုန့ၣ် အမဲာ်ချံအီၤဒုန့ၣ် လဲၤတုၤဝဲဒၣ်လၢ ခင်မြနှင်း အိၣ်မးမးလီၤယၤဒီးနီၤ. ခင်မြနှင်း နၤအံၤသ့ၣ်န့ၣ် လုံးမောင် မ့ၢ်ဟဲလံန့ၣ်နီၤ, အဝဲဟးထီၣ်ဝဲဒၣ်လၢအဒၢးပူၤခိၣ်ထီဘျီဒုန့ၣ် ဆ့ၣ်နီၤဝဲဒၣ်လၢ တၢ်နၢထံဃဲဘျီဒုန့ၣ် အမဲာ်ချံန့ၣ် ကျ့ၣ်ဃီၤဒၣ်လၢ လုံးမောင် အိၣ်တလီၢ်လီၢ်က့ၤလီၤနီၤ. စးထီၣ်ဖဲန့ၣ်ဝံၤအလီၢ်ခံန့ၣ် ပမ့ၢ်ဘၣ်တဲန့ၣ် လုံးမောင် န့ၣ် ဟဲညါန့ၣ်နီၤ, ဟဲညါန့ၣ်ကိးနံၤဒဲးဃၣ်ဃၣ်လီၤ. ဘၣ်ဒီးကျဲတဘိန့ၣ် ဘိကကဲထီၣ်ထံကျိညါသ့နီၤ, လုံးမောင် တဂၤလ့ၣ်ထီၣ်လ့ၣ်လိၤညါကိးနံၤဒဲး. ပမ့ၢ်ဘၣ်တဲန့ၣ်နီၤ, ခင်မြနှင်း န့ၣ် မ့မ့ၢ်လၢ ပှၤသဝီဖိလၢဝါခလီၢ်ပူၤသ့ၣ်တဖၣ်န့ၣ်ဟီဒုန့ၣ်နီၤ, ပှၤနီၣ်ပျဲၢ်ဖိသ့ၣ်တဖၣ်န့ၣ်ဟီဒုန့ၣ် အဝဲတဒိးတဲတၢ်, တဒိးထံၣ်လိာ်သးနီတစဲးဘၣ်. ဘၣ်ဆၣ်သနာ်က့ မ့ၢ်ဘၣ်ဃးထီၣ်ဒီး ပွဲစား လုံးမောင် ဟီဒုန့ၣ်နီၤ, ခင်မြနှင်း တဂၤ လီၤဘှ့ၣ်ဝဲဒၣ်လၢ ပွဲစား လုံးမောင် အသးနါပှၢ်အလိၤလံ. လၢခံလၢခံန့ၣ်နီၤ, ခင်မြနှင်း န့ၣ် အဝဲမ့ၢ်တဲသကိးဘၣ်တၢ်ဒီး လုံးမောင် န့ၣ် လီၤဂာ်ဒ်သိးဒီးအသူၣ်မံအသးမုာ်ဘၣ်အီၤဒိၣ်မး. ဘၣ်တနံၤန့ၣ်, ဖိမုၣ်, မ့ၢ်မၢ်, မိၢ်ကစးနၤတခါနီၤ, တဲမိၢ်မ့ၢ်တီနီၤ, မ့ၢ်မၢ် မနုၤဒ်လဲၣ်. နၤဒီး လုံးမောင် န့ၣ် မၤသးဒ်လဲၣ်ဖိမုၣ်, မ့ၢ်နသုယိၤဒံးက့ၤဧါဒၣ်အံၤ. ခီဖျိလၢအမိၢ်စးအီၤဒ်န့ၣ်အဃိသတးန့ၣ်နီၤ, ခင်မြနှင်း တဂၤ ဘံၣ်ဖျးလီၤအမဲာ်ဘျီဒုန့ၣ် အဝဲမဲာ်ဆှးညီတစဲးဖိက့ၤနီၤ. မိၢ်တဂၤအံၤသ့ၣ်, တဘၣ်ဟုၣ်မိၢ်တဂၤအံၤသ့ၣ်တဂ့ၤ. ပွဲစား လုံးမောင် န့ၣ် အဟးထီၣ်ဟးလီၤလၢဖံအပူၤအံၤန့ၣ် ပှၤသ့ၣ်ညါဒီတသိးဃီလၢာ်လံ. မိၢ်ကတဲနၤ ဖိမုၣ်, အခါအံၤမးန့ၣ်ယါ, ပှၤလၢသဝီပူၤသ့ၣ်တဖၣ်န့ၣ် တဲကၠိတဲစဲးဒၣ်လံ, ဆိကမိၣ်နသုတခါခါလံ. အဃိသတးန့ၣ် မိၢ်ကတဲနၤဖိမုၣ်, ခင်မြနှင်း နကွၢ်အီၤမ့ၢ်ဂ့ၤ နမ့ၢ်ဘၣ်သးဟီဒုန့ၣ်, နသုခံဂၤ မ့ၢ်ဘၣ်သးလီၤနသုသးဟီဒုန့ၣ်, ပဝဲဒၣ်ပကဲပှၤသူၣ်က့သးပှၢ်ဒီး တၢ်လၢပဘၣ်ကျဲၤအိၣ်န့ၣ် ပကကျဲၤယါဒီးဖိမုၣ်. အီ, မိၢ်, အိၣ်ခိးဆိဝဲမၢ်မိၢ်, ယကဆိကမိၣ်ဝဲနီတစဲးဖိဒီးနီၤမိၢ်နီၤ. နကဆိကမိၣ်ဒံးမနုၤဒ်လဲၣ်ဖိမုၣ်. ပွဲစား လုံးမောင် န့ၣ် အဟဲတဲပှၤဝံၤလံ, လၢအသးအိၣ်နၤအအဲၣ်နၤန့ၣ်. ဟါ, မ့ၢ်ဧါမိၢ်, အတဲနၤဝံၤလံဧါမိၢ်. အဟဲတဲပှၤဝံၤလံဖိမုၣ်, အခါအံၤန့ၣ်လိၣ်က့ၤလၢနတၢ်စံးဆၢလီၤ. ပကစးနၤကါအံၤအဂီၢ်န့ၣ်ယါ, နပၢ်န့ၣ်အမဲာ်ကိၢ်နါကိၢ်ဒီးအစးနၤတဘူၣ်ဘၣ်အဃိသတးန့ၣ်, မိၢ်မိၢ်ဘၣ်စးနၤယါဒီး, နပၢ်နၤအံၤသ့ၣ်န့ၣ် ဘၣ်သးဝဲလံ. မ့ၢ်သး မိၢ် လၢမိၢ်မိၢ်ဒီးပပၢ်သ့ၣ်မး တၢ်ထံၣ်ဟီဒုန့ၣ် အိၣ်ဒ်လဲၣ်. ဒီးပတဲနၤယၤ ဖိမုၣ် နပၢ်သဘီတူာ် မိၢ်မိၢ်ဒီးသဘီတူာ်က့ၤ, မိၢ်မိၢ်ဘၣ်သးက့ၤ နပၢ်ဘၣ်သးက့ၤ, ကဲ နကွၢ်ပၠးဝဲထံၣ်အီၤ, ပွဲစားလူမောင်န့ၣ် အဃုကျိၣ်ဃုစ့အီၤဒီးဖျဲး, ဒီးဒိၣ်ပိာ်ခွါအီၤဒီးတအၢက့ၤဘၣ်, ဒီးအနၢ်လိၤက့ၤ, သ့ပာ်ကဲပှၤသူၣ်က့သးပှၢ်က့ၤ, ဒီးဃုစံးဘှါယဲအီၤဒီးသ့က့ၤတမ့ၢ်ယၤ. အဃိသတးန့ၣ်ယၤ မိၢ်မိၢ်ဒီးပပၢ်န့ၣ် မ့မ့ၢ်ဒီးတၢ်ပိာ်ခွါဖိ ပွဲစားဖိလူမောင်ဒု မိၢ်မိၢ်ပၢ်ပၢ် စိတ်ချနတၢ်အိၣ်မူခါဆူမဲာ်ညါအဂီၢ်လံ. မိၢ်မိၢ်သ့ၣ် ပပၢ်သ့ၣ်မ့ၢ်ဘၣ်သးလံဟီဒုဒီး ဖိမုၣ်ကကနၣ်ဒၣ်ဝဲ မိၢ်မိၢ်ဒီးပပၢ်အကလုၢ်ဒၣ်ဝဲမးနီၤ. ဖဲန့ၣ်နီၤ အမိၢ်န့ၣ်နံၤထီၣ်လီၤဒုန့ၣ်, ယသ့ၣ်ညါနီၤ ယသ့ၣ်ညါနီၤ, နဘၣ်သးန့ၢ်တကဲလံဘၣ်န့ၣ်. တၢ်မိၢ်မိၢ်တဂၤအံၤသ့ၣ် စးထီၣ်ဖဲန့ၣ်နီၤ ခ့မၠၣ်န့ၣ်န့ၣ် အဝဲကျၢၤကျးလီၤကိၣ်ယၤဒီးနီၤ အၢၣ်လီၤတူၢ်လိာ်ဝဲဒၣ်, ဒီးအကစၢ်နာ်က့ၤသ့ၣ် အအဲၣ်ဘၣ်ဝဲဒၣ် ပွဲစားလူမောင်ဖးယံာ်လံက့ၤတမ့ၢ်ယၤနီၤ. လူမောင်န့ၣ် မ့ၢ်ပှၤတဂၤလၢအမိၢ်ပၢ်တအိၣ်လၢၤဘၣ် တဲဝဲဒၣ် အကဲဖိၣ်ဃဲလီၤနီၤ. တုၤလၢလူမောင်ဒီးခ့မၠၣ်န့ၣ် အဖျီသးဝံၤဘျီဒုန့ၣ် သထ့အတံငွေန့ၣ် မၢဝဲဒၣ်လူမောင် အိၣ်လၢအဟံၣ်လီၤယၤဒီးနီၤ, အိၣ်လၢဟံၣ်ဘျီဒုဒီး အိၣ်ဝဲဒီးအဖိမုၣ်ဒီး ဖံးအီၣ်မၤအီၣ်ဝဲဒၣ်လၢအဟံၣ်န့ၣ်. စးထီၣ်ဖဲန့ၣ် လူမောင်န့ၣ် အဝဲဃုစ့ ဃုကျိၣ်ဃုစ့ဖးဂ့ၤညါမးနီၤ, ဃုကျိၣ်ဃုစ့သ့တပှၢ်လီၤ. အဝဲမၤဝဲဒၣ်ပွဲစားဘၣ်ဃးဒီး ပဲ ဘုခ့ နံၣ်သိသ့ၣ်မးနီၤ. အဝဲလဲၤပှ့ၤဝဲဒၣ်လၢဝ့ၢ်ပူၤ ဟဲက့ၤကၠီၤဆါက့ၤလၢသဝီ, တၢ်လၢတၢ်ဟးထီၣ်လၢပဲဘုခ့နံၣ်သိသ့ၣ်ဟးထီၣ်လၢသဝီန့ၣ် လဲၤကၠီၤဆါက့ၤဝဲဒၣ်လၢဝ့ၢ်ပူၤ, မၤအီၣ်ဝဲဒၣ်ပွဲစားဆါဝဲဒၣ်ကန့ၣ်ယၤဒီးနီၤ. သထ့အတံငွေန့ၣ်နီၤ ဘၣ်သူၣ်ဘၣ်သးန့ၢ်ဝဲဒၣ်အမါ ပွဲစားလူမောင်တဂၤအံၤဖးဒိၣ်ညါ, ကွၢ်ဝဲဒၣ်ဒီးပတြၢၤဝဲဒၣ်ကိးနံၤဒဲးလီၤနီၤ. တၢ်ဆၢကတီၢ်လဲၤကွံာ်သးတသီဘၣ်တသီ, တနွံဘၣ်တနွံ, တလါဘၣ်တလါ, ယံာ်ဒီးလၢအနံၣ်ဘျီဒုန့ၣ် ဟံၣ်တဖျၢၣ်အံၤ ခ့မၠၣ်န့ၣ်အဟံၣ်ဧါ. ပိာ်မုၣ်တဂၤအံၤ ဖီၣ်ဃာ်ဝဲဒၣ်ဒီး ပိာ်ခွါဖိအစုအသးနံၣ်ကအိၣ်ဖဲ 9 နံၣ်တဂၤအံၤဘျီဒုန့ၣ်နီၤ, အဝဲဟဲက့ၤဆၢထၢၣ်ဝဲဒၣ်လၢခ့မၠၣ်န့ၣ်အဟံၣ်မဲာ်ညါလီၤဒုန့ၣ် ဟဲစးဒၣ်ဒ်န့ၣ်လီၤ. တၢ်တနံၤန့ၣ်နီၤ, လၢဟံၣ်န့ၣ်အိၣ်ဝဲဒၣ်ခ့မၠၣ်န့ၣ် ဒီးသထ့အတံငွေဒီးအမါလီၤ. မ့မ့ၢ်လၢလူမောင်ဟီဒုန့ၣ် တၢ်တနံၤန့ၣ် ဘၣ်လၢအဝဲလဲၤထီၣ်ဆါတၢ်လၢဝ့ၢ်ပူၤ. မ့ၢ်မုာ်တၢ်ဖိဒိၣ်မုၣ်, နၤန့ၣ်မတဂၤလဲၣ်ဖိဒိၣ်မုၣ်. ခ့မၠၣ်န့ၣ်အမိၢ်န့ၣ် စးဝဲဒၣ်န့ၣ်ဘျီဒုန့ၣ်နီၤ, မ့မ့ၢ်လၢပိာ်မုၣ်တဂၤအံၤဟီဒုန့ၣ် က့ၤတဲက့ၤဝဲဒၣ် ယၤန့ၣ် ယမ့ၢ်ဝဲဒၣ် လူမောင်အမါလီၤ. အခါအံၤ နဖိမုၣ်ခ့မၠၣ်န့ၣ် အဟံးဃာ်ဝဲဒၣ် ပွဲစားလူမောင်န့ၣ် အကဲယဝၤလီၤ. အိၣ်ခိးဆိ အိၣ်ခိးဆိနီၤ, နတဲလူမောင်, လူမောင်န့ၣ် အကဲယဝၤနီၤ. တမ့ၢ်ဘၣ်ဒ့မုၣ်, နီၢ်အဲၣ်ဒိးတဲပၠးတၢ်ဂ့ၢ်သ့ၣ်တဖၣ်အံၤအဃိသတးန့ၣ် နီၢ်ဟဲတုၤလၢနအိၣ်လီၤ. နီၢ်ကတဲနၤ, နီၢ်ဟဲလၢနအိၣ်အံၤန့ၣ် တမ့ၢ်နီၢ်ကဟဲဃုလီၤ ကဃုအ့ၣ်လိာ်သးဒီးနၤ, ကဟဲထီဒုၣ်ထီဒါလိာ်သးဒီးနၤတမ့ၢ်ဘၣ်. အဃိသတးန့ၣ် နီၢ်အဲၣ်ဒိးလၢ နီၢ်တဲတၢ်သ့ၣ်တဖၣ်န့ၣ် နကကနၣ်အီၤ လီၤတံၢ်လီၤဆဲးမး. နကတဲယၤဒီးမနုၤဒ်လဲၣ်နီၤ, ယဝၤလူမောင်န့ၣ် ကကဲဒီးနဝၤဒီးဒ်လဲၣ်. ခ့မၠၣ်န့ၣ်န့ၣ် တဲဝဲဒၣ်ဒ်န့ၣ်ဘျီဒုဒီး အမဲာ်ထံသ့ၣ်တဖၣ် ဟဲတအၢၣ်ထီၣ်န့ၣ်လီၤ. မ့မ့ၢ်လၢသထ့အတံငွေဟီဒုန့ၣ် အဝဲတကျးထီၣ်ထးခိၣ်ဘျီဒုန့ၣ်နီၤ, အသးဟဲထီၣ်တၢ်လဲၤလိာ်လီၤ. အပှ့ၤထီၣ်တၢ်လဲၤလိာ်လီၤ. တမ့ၢ်ဘၣ်တၢ်ဖိဒိၣ်မုၣ်, လူမောင်ဒီးနၤန့ၣ် အဘၣ်ဆၢဘၣ်ကွၢ်လိာ်သးဒ်လဲၣ်. နတဲဒၣ်န့ၣ် မ့ၢ်မ့ၢ်ယၤ အယိၤတံၢ်အိၣ်ယၤဒၣ်န့ၣ်, အံၤ ယဖိမုၣ်ခ့မၠၣ်န့ၣ်ယၤ, လူမောင်ဟဲဃ့ယၤ, ဟဲဃ့ဖျီအသးညါ ကးမူးနးမူးမုာ်မုာ်နီၢ်နီၢ်လီၤ. တုၤလၢ ခ့မၠၣ်န့ၣ်အမိၢ်တဲဝဲဒၣ် တၢ်ပိာ်မုၣ်ဖိတဂၤအံၤဒ်န့ၣ်ဘျီဒုန့ၣ်, မ့မ့ၢ်လၢတၢ်ပိာ်မုၣ်ဖိတဂၤအံၤဟီဒုန့ၣ် ကျၢၤကျးလီၤကိၣ်ဘျီဒု, မ့ၢ်မုၢ်ဂၤသ့ၣ်, တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤ ယဃုသ့ၣ်ညါဝံၤလၢာ်လံ. ယဃုသ့ၣ်ညါဝံၤခဲလၢာ်မး ယဟဲလီၤ. လၢယတသ့ၣ်ညါဒံးဘၣ်ခါဒု အခီၣ်ထံးခါဒု ယသးပှံၢ်ထီၣ်ဘၣ် နသုဖိမုၣ်ခ့မၠၣ်န့ၣ်က့ၤ တုၤလၢယဃုသ့ၣ်ညါမုၢ်မုၢ်နီၢ်နီၢ် ယသ့ၣ်ညါဘၣ်က့ၤတၢ် လီၤတံၢ်လီၤဆဲးဘျီဒုန့ၣ် တမ့ၢ်ဒ့မုၣ်ခ့မၠၣ်န့ၣ်အတၢ်ကမၣ်ဘၣ်. ကဲဝဲဒၣ်ပှၤအၢပှၤသီ တရံးဆၣ်တဒုန့ၣ် အတၢ်ကမၣ်လီၤ. အတၢ်လံၣ်တၢ်လီလီၤ. ကကါအံၤ အတံၤဒီးမုၢ်ဂၤ ဒ့မုၣ်ခ့မၠၣ်န့ၣ်ဧၢ, လိၣ်မီၣ်ဒီးယၤန့ၣ် ဒီမိၢ်ဝၤလီၤ. အဝဲစးထီၣ်န့ၢ်ဒီးယၤဘျီဒုန့ၣ် ယမိၢ်ဒီးယပၢ်န့ၣ်ဟ့ၣ်အီၤအမှဲၣ်, အဝဲန့ၢ်ထီၣ်ဝဲဒၣ်အမှဲၣ်သ့ၣ်တဖၣ်န့ၣ်ဘျီဒုန့ၣ် အဝဲစးထီၣ်မၤဝဲဒၣ်ပွဲစား, စးထီၣ်ကိးကူအီၣ်တၢ် လၢအခီၣ်ထံးခါဒု လိၣ်မီၣ်န့ၣ် အဝဲဂုာ်ကျဲးစၢးဖံးတၢ်မၤတၢ်ဆူၣ်မး, မ့ၢ်လံယၤဒီး န့ၢ်ဝၤတဂၤဒု ကနၤလံယၤဒီး သူၣ်မံသးမုာ်ယၤဒီး တၢ်သးလၢခံဘျီဒုန့ၣ် အဝဲလီၤမၢ်သဒၣ်ဟူဘၣ်ဘ့ၣ်, အမၤတဟးက့ၤလၢပအိၣ်လၢၤဘၣ်. တုၤလၢယဃုသ့ၣ်ညါကွၢ်လီၤတံၢ်လီၤဆဲးဘျီဒုန့ၣ် ယနၢ်ဟူဘၣ်က့ၤ ယသ့ၣ်ညါဘၣ်က့ၤလၢ ယဝၤလိၣ်မီၣ်န့ၣ် အဟဲန့ၢ်မါလၢဝါခလီၢ်သဝီဘျီဒုန့ၣ် အဝဲအိၣ်သူၣ်လီၤအသးဖဲဝါခလီၢ်သဝီ မ့ၢ်ဧါ ဖိဒိၣ်မုၣ်. မုၢ်ဂၤသ့ၣ်နၢ်ပၢၢ်လီၤ ဖိဒိၣ်မုၣ်တဲဒၣ်န့ၣ်, ပဝဲဒၣ်နၤအံၤသ့ၣ် ပတသ့ၣ်ညါဘၣ်အဃိသတးန့ၣ် ပဒုးအဲၣ်ကမၣ်ဘၣ် ပဒုးခါကမၣ်ဘၣ်ဒီးပဖိမုၣ်လီၤ. ပကွၢ်အီၤဒီးအဝဲအိၣ်ထီၣ်တၢ်ယိယိဖိခုၣ်ခုၣ်ဖိဒီး မ့ၢ်ပှၤတဂၤလၢနိၣ်လိာ်နၢ်လိာ်ယဲ ဒီးသ့ပာ်ကဲ သူၣ်က့သးပှၢ်ယဲအဃိသတးဒီး ပဒုးအဲၣ်ကမၣ်ဘၣ်ဒီးပဖိတၢ်လီၤမး, ပတသ့ၣ်ညါလၢအမါအိၣ်က့ဘၣ်. ပမ့ၢ်သ့ၣ်ညါဒီး တမ့ၢ်လၢကကဲထီၣ်သးကါအံၤက့ဘၣ် ဖိဒိၣ်မုၣ်. နတဲလၢနဃုသ့ၣ်ညါပာ်ဝံၤလၢာ်လံတမ့ၢ်ဧါ ဖိဒိၣ်မုၣ်. မ့မ့ၢ်ကါန့ၣ်ဒုး နကသ့ၣ်ညါက့လီၤဧါသၢ, အတံၤသ့ၣ်မုၢ်ဂၤသ့ၣ်အိၣ်ဖဲအံၤန့ၣ် ပမံၤတဟးဂီၤနီတဘျီဘၣ်. ပအိၣ်မူဂ့ၤဂ့ၤဝါဝါ ပကဲဝဲဒၣ်သဝီအမဲာ်သဝီအနါလီၤ. ပကဲဝဲဒၣ်သဝီမျက်နှာဖုံးလီၤ. အခါအံၤခီဖျိလၢပှၤတဂၤအံၤအဃိသတးန့ၣ် မုၢ်ဂၤသ့ၣ်နၤအံၤသ့ၣ်န့ၣ် ဘၣ်မဲာ်ခိၣ်မဲာ်ဆးလံဝဲအံၤ, မံၤဟးဂီၤလံ. ခ့မၠၣ်န့ၣ်အမိၢ်န့ၣ်နီၤ, တဲဝဲဒၣ်ဒ်န့ၣ်တခီခီဘျီဒုန့ၣ် အမဲာ်ထံသ့ၣ်တဖၣ်ဟဲလီၤဝဲဒၣ်န့ၣ်လီၤ. မ့မ့ၢ်လၢခ့မၠၣ်န့ၣ်ဒုး အတဲတၢ်တထီၣ်နီတဖျၢၣ်လၢၤဘၣ်, အသးသ့ၣ်ပအုးလၢာ်လံ. အကလုၢ်တသီၣ်ထီၣ်နီတဖျၢၣ်လၢၤဘၣ်. မ့မ့ၢ်လၢသထ့အတံၤငွေဟီဒုန့ၣ် တကျးထီၣ်ထးခိၣ်ဘျီဒုန့ၣ် သးပှံၢ်ထီၣ်တၢ်လဲၤလိာ်န့ၣ်လီၤ. ဖဲန့ၣ်နီၤ မ့မ့ၢ်လၢပိာ်မုၣ်ဖိလၢအဖီၣ်ဃာ်ဝဲဒၣ်ဖိသၣ် 9 နံၣ်အစုတဂၤအံၤဟီဒုန့ၣ် တဲထီၣ်က့ၤဝဲဒၣ်လၢ ယၤဟီဒုန့ၣ် မုၢ်ဂၤဧၢ, တံၤသ့ၣ်ဧၢနီၤ, ဒ့မုၣ်သ့ၣ်ဧၢနီၤ, ယအိၣ်ဒီးယဖိတဂၤလံ, ယဖိခွါအိၣ် 9 နံၣ်လံ. အဃိသတးန့ၣ် ယၤဒုး ယကတဲအီၤတၢ်ကတိၤခဲလၢာ်ဒုး ယတဲတသ့ဘၣ်. အဝဲမ့ၢ်ဟးက့ၤပီဒီးယၤဒုး ယကဘၣ်တူၢ်လိာ်ဒံးမး, ဘၣ်မနုၤအဃိလဲၣ် ယကွၢ်ဒံးယဖိခွါအမဲာ်မး. မ့မ့ၢ်လၢ အတံၤအမုၢ်ဂၤသ့ၣ် ခ့မၠၣ်န့ၣ်သ့ၣ်ဟီဒုန့ၣ် မ့ၢ်နသုကဆၢတဲာ်ဒ်လဲၣ်, နသုကမၤဒ်လဲၣ်ဟီဒုန့ၣ် အိၣ်လၢနသုစုပူၤလီၤ. အဝဲ မ့ၢ်ကစဲးပီဒီး ခ့မၠၣ်န့ၣ်ဒီးပီဒၣ်ဝဲ, မ့ၢ်ကဟးက့ၤပီဒီးယၤဒီး ယကတူၢ်လိာ်လီၤ. ယကနၢ်ပၢၢ်လီၤမး, ကွၢ်ဖဲအကလဲၤဖဲလဲၣ်တကပၤလဲၣ်န့ၣ် ယကနၢ်ပၢၢ်လီၤ. တုၤလၢပိာ်မုၣ်ဖိတဂၤအံၤတဲထီၣ်တၢ်ဒ်န့ၣ်ဘျီဒုန့ၣ်နီၤ, မ့မ့ၢ်လၢသထ့အတံၤငွေဟီဒုန့ၣ် တဲထီၣ်က့ၤဝဲဒၣ်လၢ လ့ၣ်တၢ်ဖိဒိၣ်မုၣ် ကါအံၤတၢ်ဖိဒိၣ်မုၣ်, နဆိကမိၣ်လၢအတံၤသ့ၣ်န့ၣ် အတံၤသ့ၣ်သ့ၣ်ညါတၢ်ဂ့ၢ်တၢ်ကျိၤခဲလၢာ်လံန့ၣ်မးန့ၣ် နဆိကမိၣ်လၢအတံၤန့ၣ် အတံၤသ့ၣ်ဟံၣ်ဖိဃီဖိအံၤန့ၣ် ကတူၢ်လိာ်ဒံး ကတူၢ်လိာ်ဒံးအီၤဒံးဧါ. ဟါ, လ့ၣ်အံၤဖိဒိၣ်မုၣ်, ယၤန့ၣ် လၢသဝီတဖျၢၣ်အပူၤအံၤန့ၣ် ယမံၤဟးဂီၤတအိၣ်နီတဘျီဘၣ်, ယမံၤတဟးဂီၤနီတဘျီဘၣ်. ယကတဲနၤတၢ်ဖိဒိၣ်မုၣ်, ယဖိမုၣ်ခ့မၠၣ်န့ၣ် ပာ်တ့ၢ်အီၤမ့ၢ်တကဲဘၣ် ပျးအီၤမ့ၢ်တကဲဘၣ်ဘၣ်န့ၣ်ဧါ, ပှၤဝဲန့ၣ် ယကမၤသံအီၤတုၤလၢသံဘျီဒုန့ၣ် ယကထုးဖးဒီးယဖိမုၣ်တုၤလၢအန့ၢ်လီၤ. နသ့ၣ်ညါတၢ်ဖိဒိၣ်မုၣ်. ဝၤဧၢ, ဝၤ, ကၠီဝဲ, ပၢၤနသးက့ၤ, တၢ်သူၣ်ဒိၣ်သးဖျိးသ့ၣ်တဖၣ်န့ၣ်ပၢၤအီၤက့ၤ. တၢ်ဖိဒိၣ်မုၣ်, ဝံသးစူၤနီၤ, နတံၤအသးပှံၢ်ထီၣ်ဘၣ်ဖုးတၢ်လီၤနီၤ. န့ၣ်လီၤမုၢ်ဂၤ, တဘၣ်နီတမံၤဘၣ်, ယနၢ်ပၢၢ်လီၤ. ပိာ်မုၣ်ဖိလၢအဖီၣ်ဃာ်ဝဲဒၣ် ဖိသၣ်ဖိ 9 နံၣ်တဂၤအစုတဂၤအံၤန့ၣ်နီၤ, အဝဲတဲဒၣ်ဝံၤတဲပျးဒၣ်ဝံၤခဲလၢာ်ခဲဆ့လီၤဒုန့ၣ်, အဝဲက့ၤက့ၤဝဲဒၣ်လၢအကစၢ်သဝီန့ၣ်နီၤ. သထ့အတံၤငွေဒီး အဒီးညိၣ်သ့ၣ်န့ၣ်နီၤ, အဝဲသ့ၣ်ဒုး ပ ပာ်သူၣ်ပာ်သးသ့ၣ်အီၤဒီးတဘၣ်လၢၤဘၣ်, ဆိကမိၣ်အီၤဒီး ဆိကမိၣ်တဘၣ် ဆိကမိၣ်တထီၣ်တပူၤလၢၤဘၣ်နီၤ. မ့မ့ၢ်လၢခ့မၠၣ်န့ၣ်န့ၣ် အဝဲက့ၤနုာ်လီၤလၢဒၢးကိးပူၤဘျီဒုန့ၣ် အတဟးထီၣ်လီၤလၢဒၢးချၢလၢၤဘၣ်. အဝဲအိၣ်ဝဲဒၣ်ဖဲဒၢးကိးပူၤန့ၣ်နီၤ, မုၢ်နၤနၤမုၢ်ဆါဆါအိၣ်ဝဲဖဲန့ၣ် တုၤလၢမုၢ်ဟါလီၤဘျီဒုန့ၣ် လိမီၤတဂၤဟးက့ၤတုၤဝဲဒၣ်န့ၣ်လီၤ. ဝဲ ယမါ, ခ့မၠၣ်န့ၣ် ကၠီဟးက့ၤလံနီၤ. အီ, နဟးက့ၤတုၤလံဧါ. မ့ၢ်ပၢ်, ယဟးက့ၤတုၤလံ. ပၢ်ဧၢ, နဖိမုၣ်ခ့မၠၣ်န့ၣ်မး အလဲၤဖဲလဲၣ်. ပဝဲဒၣ်နၤအံၤသ့ၣ်န့ၣ် ပအိၣ်ခိးလီၤနၤလီၤ. ဟါ, ဘၣ်မနုၤဒုလီၤပၢ်, မနုၤဒုတၢ်ဂ့ၢ်အိၣ်လီၤ. ဖဲလၢလိမီၤစးထီၣ်တၢ်တထံၣ်န့ၣ် သထ့အတံငွေန့ၣ် ထိဝဲဒၣ်လိမီၤအမဲာ်သၣ်န့ၣ်နီၤ, ထိဝဲလၢတအိၣ်ပတုာ်ဘၣ်န့ၣ်, မ့မ့ၢ်လၢ သထ့မုၣ်ဒီးစံၤဟီဒုန့ၣ် ဟဲထုးဝဲဒၣ်အဝၤအတံငွေန့ၣ်ယါဒီးနီၤ. မ့မ့ၢ်လၢ လိမီၤအမါခ့မၠၣ်န့ၣ်ဟီဒုန့ၣ် အအိၣ်လၢဒၢးပူၤန့ၣ် အနၢ်ဟူမးနီၤ, တၢ်အ့ၣ်လိာ်သးလၢဟံၣ်မဲာ်ညါန့ၣ် ဘၣ်ဆၣ်န့ၣ် အဝဲတသီၣ်တသဲဘၣ်, အဝဲမးတဟးထီၣ်လၢဒၢးကိးပူၤအချၢဘၣ်နီၤ. ပၢ်ဧၢ, ဘၣ်မနုၤဃိလၢနဘၣ်ထိယၤလဲၣ်. လိမီၤန့ၣ် ထွါက့ၤဝဲဒၣ်အထးခိၣ်သွံၣ်ဘျီဒုန့ၣ် အစးဝဲဒၣ်ဒ်န့ၣ်လီၤ. လၢအံၤယကတဲနၤ, နၤအံၤတၢ်လီၢ်ဃၢၤပှၤအၢပှၤသီလီၤမၢ်နၤအံၤ, နလီၤရၢၢ်လီၤစၢၢ်တၢ်လဲၣ်. နၤအံၤ နမါအိၣ်နဖိအိၣ်လံန့ၣ် နတဲလိာ်သးလၢနဖိသၣ်ခွါဘျီဒုန့ၣ် နဟံးပၠးဒီးယဖိမုၣ်န့ၣ်, နၤအံၤတပာ်မူနၤဘၣ်, ယကမၤသံနၤ, နၤအံၤယကမၤသံနၤ ထွံၣ်သရၣ်ဆၣ်. ဟါ, တမ့ၢ်ဘၣ်ပၢ်. အီ, နၤအံၤနအဲၣ်ဒိးညဲယၤဒံး, နအဲၣ်ဒိးညဲယၤ, ဟါ, လၢအံၤထွံၣ်သရၣ်ဆၣ်, နမါအကစၢ်, နမါအနီၢ်ကစၢ်န့ၣ် ဟဲတဲပၠးဝဲဝံၤဖဲမုၢ်ကၢၤလီၤ နသ့ၣ်ညါ. အါ, နၤအံၤ နမၤယဖိမုၣ်ဒ်အံၤ နသး, အါ, ထွံၣ်သရၣ်ဆၣ်. ကလီကလီနီၤ ဝံသးစူၤ ဒီပုၢ်ဝဲၢ်ပှၤဒိကနၣ်တၢ်ဖိနီၤ, အဝဲတဲဝဲဒၣ်ကန့ၣ်ဒီး ယၤနၤအံၤသ့ၣ်န့ၣ် ယတဲပိာ်အခံက့ၤလီၤနီၤ, အဝဲပှံၢ်ထီၣ်တၢ်လီၤဒုဒီး တၢ်ဆိၣ်သ့ၣ်လီၤယ့မးနီၤ, မ့ၢ်နီၤ ဆဲးလဲၤလၢတၢ်တဲနီၤ. နၤယကမၤသံနၤ, ယမ့ၢ်မၤသံဘၣ်နၤမး ယသးကမုာ်လီၤ, ယသးကမံလီၤ. သထ့အတံငွေန့ၣ် ဆီဖျိးက့ၤဝဲဒၣ်အမါဒီးစံၤဘျီဒုန့ၣ်နီၤ, အဝဲတဖိနုာ်လီၤထိကဒီးဝဲဒၣ် ပွဲစားလၢမီၤန့ၣ်မးနီၤ. မ့မ့ၢ်လၢလိမီၤဟီဒုန့ၣ်နီၤ ခီဖျိလၢအတၢ်ကမၣ်အဃိသတးန့ၣ် အဝဲက့ၤမၤဆၢက့ၤတၢ်တပၢနီတမံၤဘၣ်. လၢခံကတၢၢ်လီၤဒု ပှၤအိၣ်လၢတၢ်ကိၢ်တၢ်ဃၢၤသ့ၣ်တဖၣ် ဟဲဘှါက့ၤဟဲထုးက့ၤမးဒီး လိမီၤတူၢ်ဖျဲးထီၣ်က့ၤလၢ အမံၤပှၢ်အတၢ်ထိအီၤန့ၣ်လီၤ. လဲၤကိးဝံၤမ့ၢ်ယံာ်နီတထံၣ်ဧါ, လဲၤကိးဝံၤထွံၣ်သရၣ်ဆၣ်တဒုအံၤမ့ၢ်ယံာ်နီတထံၣ်ဧါ, လၢခံန့ၣ်ယါ, တဘၣ်လိၣ်မၢအခါလီၤခီၣ်လၢယသဝီပူၤနီတစဲးဘၣ်. မ့ၢ်ခါလီၤဘၣ်ခီၣ်နီတခါဒီး ယကမၤသံဝံၤတထံၣ်ဃီလီၤ. လဲၤကိးဝံၤမ့ၢ်ယံာ်န့ၣ်. ဖဲန့ၣ်နီၤ ပှၤသဝီဖိသ့ၣ်တဖၣ်န့ၣ် ထုးထီၣ်က့ၤဝဲဒၣ်လိမီၤလၢသဝီချၢယါဒီးနီၤ, စးထီၣ်ဖဲန့ၣ်ဝံၤအလီၢ်ခံန့ၣ် လိမီၤန့ၣ် အဝဲလီၤမၢ်ပ့ၤ တဟးက့ၤပၢၢ်ထီၣ်လၢသဝီပူၤလၢၤဘၣ်. တၢ်မ့ၢ်သးပှၤတဲဝဲဒၣ်ဟီဒု လိမီၤန့ၣ် အက့ၤက့ၤလၢအမါသးပှၢ်အိၣ်လံနီၤ. စးထီၣ်ဖဲတၢ်ကဲထီၣ်သးသ့ၣ်တဖၣ်အံၤဝံၤအလီၢ်ခံန့ၣ် ခ့မၠၣ်နဲတဂၤ တတဲတၢ်တပိၢ်တၢ်နီတမံၤလၢၤဘၣ်. အဝဲတမၤတံၤမၤသကိးဒီးပှၤနီတဂၤလၢၤက့ဘၣ်. ယံာ်ထီၣ်ယံာ်ထီၣ်ဘျီဒုန့ၣ် အကဲထီၣ်ကၢ်သိးဒီး သဝီတဖျၢၣ်ဒီးအီၤတဂၤလီၤ. ခီပညီန့ၣ် အဝဲ သကိးတအိၣ်လၢၤဘၣ်ယါ, အသကိးတအိၣ်လၢၤဘၣ်ယါဒီးနီၤ, အဝဲအိၣ်အံၤတဂၤကန့ၣ်မးနီၤ. မ့မ့ၢ်လၢအမိၢ်ဒီးပၢ်ဟီဒု ကွၢ်အဖိမုၣ်ဒီးသးတမုာ်က့ဘၣ်. အမိၢ်သ့ၣ်အပၢ်သ့ၣ်နီၤ, ကၢ်သိးဘူးတံၢ်ဆွေမျိုးသ့ၣ် ဟဲဟ့ၣ်ဂံၢ်ဟ့ၣ်ဘါအီၤ, တဲအီၤယါဒီးနီၤ, တၢ်အိၣ်မူန့ၣ် ဝံၤလံယါဒီး ပူၤကွံာ်လံ ဆိကမိၣ်လၢတဂ့ၤ, ဆွံလီၤလၢခိၣ်နူာ်ပူၤလၢတဂ့ၤ, နမ့ၢ်အဲၣ်ဒိးသူၣ်ထီၣ်နတၢ်အိၣ်မူလၢအသီန့ၣ် သူၣ်ထီၣ်မနုၤဒုနၤဒုသ့ၣ်ယါဒီးနီၤ, ပှၤဟ့ၣ်ဂံၢ်ဘါနၤအံၤသ့ၣ်န့ၣ် ခ့မၠၣ်န့ၣ်န့ၣ် တဆီတလဲဘၣ်, အဝဲအိၣ်တူၢ်ယူၢ်တူၢ်ပျၢ်, တတဲတၢ်တပိၢ်တၢ်ဘၣ်နီၤ. တုၤလၢအနံၣ်အလါယံာ်ထီၣ်ဘျီဒုန့ၣ် သထ့အတံငွေဒီး အမါန့ၣ်နီၤ သံဝဲဒၣ်တဂၤဝံၤတဂၤ, ဘျီဒုဒီး သံဝဲဒၣ်ခဲလၢာ်န့ၣ်နီၤ, အမိၢ်ဒီးအပၢ်န့ၣ် အိၣ်တီၢ်က့ၤဝဲဒၣ်ခ့မၠၣ်န့ၣ်တဂၤလီၤယါဒီးနီၤ, ခ့မၠၣ်န့ၣ်န့ၣ် အဝဲ ကယဲၢ်မ့ၢ်အမိၢ်အပၢ်ဟ့ၣ်လီၤအမှ့ၢ်သ့ၣ်တဖၣ်န့ၣ်မးနီၤ, စ့သ့ၣ် ဃုာ်သ့ၣ် ကျီၢ်သ့ၣ် ဟံၣ်သ့ၣ်ဃီသ့ၣ် အဝဲဆါလီၤဝဲဒၣ်ခဲလၢာ်ခဲဆ့ဘျီဒုန့ၣ် အဝဲမၤဘူၣ်တ့ထီၣ်ဝဲဒၣ်ဃိၣ်တဖျၢၣ် တုၤလၢအမၤဘူၣ်ဃိၣ်ဝံၤအလီၢ်ခံန့ၣ် ခ့ၣ်မၠၣ်န့ၣ်တဂၤ အဝဲဟးထီၣ်ကွံာ်ဝဲဒၣ်လၢသဝီပူၤ, တုၤလၢမုၢ်မဆါတနံၤညါအံၤန့ၣ် တဟးက့ၤပၢၢ်ထီၣ်လၢၤဘၣ်. ကၠီအူတဲပျးဝဲဒၣ်ဘၣ်ဃးဒီး ခ့ၣ်မၠၣ်န့ၣ်အဂ့ၢ်အကျိၤခဲလၢာ်ခဲဆ့အဃိသတးဒီး အဖံမဲာ်စ့ၣ်ဒီးစ့ၣ်ညိၣ်န့ၣ် သ့ၣ်ညါဘၣ်ဝဲဒၣ် ခ့ၣ်မၠၣ်န့ၣ်အဂ့ၢ်အကျိၤသ့ၣ်တဖၣ်န့ၣ်လီၤ. အိၣ်ခိးဆိ အိၣ်ခိးဆိ, နသုတဲလၢခ့ၣ်မၠၣ်န့ၣ်န့ၣ် အကဲတဲပြဲၢ်တမ့ၢ်ဧါ. ဒီးအမၤဘူၣ်ဃိၣ်ဝံၤလီၤဒုန့ၣ် အဟးထီၣ်လၢသဝီဝံၤတဟးက့ၤလၢၤဘၣ်တမ့ၢ်ဧါ. ဒီးအလဲၤကဲထီၣ်တဲပြဲၢ်ဒီးကလီၤ. မ့ၢ်အလဲၤကဲထီၣ်က့ၤတဲပြဲၢ်ကလဲၣ်. စ့ၣ်ညိၣ်န့ၣ် နုာ်လီၤစံးဝဲဒၣ်ဒ်န့ၣ်အဃိသတးဒီး မ့မ့ၢ်လၢကၠီအူဟီဒုန့ၣ် အတမ့ၢ်ဘၣ် နီၢ်စ့ၣ်ညိၣ်ဧၢ, ဒ့မုၣ်စ့ၣ်ညိၣ်ဧၢ, လၢဃိၣ်တဖျၢၣ်လၢခ့ၣ်မၠၣ်န့ၣ် မၤဘူၣ်ဝဲဒၣ်န့ၣ်မး, ပှၤထံၣ်ခ့ၣ်မၠၣ်န့ၣ်တလီၢ်လီၢ်လီၤ. ပှၤထံၣ်ခ့ၣ်မၠၣ်န့ၣ်အကလၤတလီၢ်လီၢ်လီၤမး. အဃိသတးန့ၣ် ပှၤထံၣ်အီၤသ့ၣ်တဖၣ်န့ၣ် တမ့ၢ်ထံၣ်လၢပှၤကညီနီၢ်ခိယါအံၤဘၣ်. ပှၤထံၣ်လၢအကလၤလီၤဒုန့ၣ် အမဲာ်အနါသ့ၣ်န့ၣ် လီၤပျံၤလီၤဖုးဒ်သိးတဲပြဲၢ်လီၤ. ဘျီဒုန့ၣ် အမၤပျံၤမၤဖုးတၢ် အမၤတၢအလီၤတၢ်လီၤ. ဖဲဖဲန့ၣ် စ့ၣ်ညိၣ်န့ၣ် သံကွၢ်ကဒီးဝဲဒၣ်, မ့ၢ်ကန့ၣ် အဝဲသ့ၣ်မၤတၢနသုဒ်လဲၣ်, လီၤနသုဒ်လဲၣ်, မၤပျံၤနသုဒ်လဲၣ်. ကကါအံၤ ဒ့မုၣ်စ့ၣ်ညိၣ်, ကၠီမ့ၢ်ဘၣ်တဲပျးန့ၣ်ယါ, ကၠီဒီး ကၠီတၢ်အဲၣ်တီမုၣ်ခ့ၣ်ထါမး, ပလဲၤထံၣ်လိာ်သးလၢဃိၣ်ကပၤန့ၣ်ယါဒီး ဖဲခ့ၣ်မၠၣ်န့ၣ် အမၤဘူၣ်ဃာ်ဃိၣ်တဖျၢၣ်န့ၣ်မး, ပလဲၤဆ့ထံၣ်လိာ်သး, ယလဲၤဆ့ထံၣ်လိာ်သးဒီး ယတၢ်အဲၣ်တီမုၣ် ဖဲဖဲန့ၣ်ယါဒီး ဖဲဖဲန့ၣ်ယါ, ဘၣ်ဖဲတဲသကိးတၢ်ဒီး ယတၢ်အဲၣ်တီမုၣ်ခ့ၣ်မၠၣ်န့ၣ်, sorry, ဘၣ်ဖဲယတဲသကိးတၢ်ဒီး ယတၢ်အဲၣ်တီမုၣ်ခ့ၣ်ထါ မုာ်ထီၣ်ဖၢမုၢ်ဒဲးလီၤန့ၣ်, ခ့ၣ်မၠၣ်န့ၣ်တဲပြဲၢ်မုၣ်န့ၣ်ယါ, အဝဲဟဲဒဲပသ့ဝဲဒၣ်ယချၢတထံၣ်န့ၣ်ယါ. ဒ့မုၣ်စ့ၣ်ညိၣ်ဧၢ, အခါအံၤမးန့ၣ် အစုလီၢ်အိၣ်ဒံးလၢယချၢလိၤအံၤန့ၣ်, အခါအံၤမးန့ၣ် ယတဲပျးနၤန့ၣ်မးန့ၣ်ယါ, အဆါကိၢ်အူထီၣ်ဒံးလၢယချၢလိၤအံၤန့ၣ်. ကၠီအူတဂၤတဲပျးဝဲဒၣ်အဖံမဲာ်စ့ၣ်ဒီးစ့ၣ်ညိၣ်ဘျီဒုန့ၣ်နီၤ, အဝဲဖီၣ်လီၤပျးဒီးအချၢလီၤဒုန့ၣ် နဲၣ်ပျးပျးဝဲဒၣ်အချၢဒံး. စ့ၣ်ညိၣ်န့ၣ် စံးကဒီးဝဲဒၣ်ကၠီအူလၢ မ့ၢ်ကန့ၣ် နတၢ်အဲၣ်တီမုၣ်ခ့ၣ်ထါမး, တဲပြဲၢ်မုၣ်တီၢ်က့ၤဧါ, တဲပြဲၢ်မုၣ်ဒဲအချၢက့ၤဧါ. ကကါအံၤ စ့ၣ်ညိၣ်ဧၢ, တဲပြဲၢ်မုၣ်ခ့ၣ်မၠၣ်န့ၣ်န့ၣ်ယါ, အဝဲသးဟ့ပှၤပိာ်ခွါမ့ၢ်ဧါ, အဝဲတီၢ်ထဲပှၤပိာ်ခွါလီၤ. ကယဲၢ်မ့ၢ်ပှၤပိာ်ခွါမ့ၢ်ဟဲန့ၣ် အဝဲဆိကမိၣ်ဝဲဒၣ်လီၤဂာ်ဒ်သိးအဝၤသု, အဝဲတီၢ်ကိးဂၤဒဲးလီၤ. မ့မ့ၢ်ပိာ်မုၣ်ဒုး အတတီၢ်ဝဲဒၣ်ဘၣ်. ပဝဲဒၣ်ပှၤဝါခလီၢ်နီၣ်ပျဲၢ်ဖိသ့ၣ်တဖၣ်အံၤန့ၣ်ယါ, လၢအတသံဘၣ်ခါအီၤဒီး မၤဘူးအီၤတန့ၢ်, စးအဲၣ်အီၤဒီးတဘူၣ်, ဘၣ်ပျံၤအီၤ, အသံဝံၤအလီၢ်ခံအီၤဒီး ပဘၣ်ပျံၤအီၤ, တၢ်အံၤတၢ်ဖးကီညါ. ပှ့ၤထူန့ၣ် နုာ်လီၤတဲဝဲဒၣ်ဒ်န့ၣ်လီၤ. ကၠီအူနၤအံၤသ့ၣ်န့ၣ် နုာ်လီၤထီၣ်ခၣ်ဘျီဒုန့ၣ် ကျၢၢ်ကျးလီၤပျးအခိၣ်န့ၣ်လီၤ. မ့မ့ၢ်လၢအဖံမဲာ်စ့ၣ်ဟီဒုန့ၣ် အဝဲကွၢ်ဝဲဒၣ် ကၠီအူဒီးပှ့ၤထူခံဂၤဘျီဒုန့ၣ် ဖံမဲာ်စ့ၣ်န့ၣ် နံၤထီၣ်ဝဲဒၣ်ကမှံကမှံဘျီဒု တဲထီၣ်ဝဲဒၣ်လၢ ဒီးပမ့ၢ်ကွၢ်အံၤဃဲးဃဲးန့ၣ် အတၢ်ဘၣ်က့ၤလီၤမုၢ်, ဒီးနသုဒီး အမ့ၢ်တအဲၣ်နသုလဲၤလၢအဃိဘၣ်ဒီး လဲၤတဂ့ၤယါဒီး ဖဲန့ၣ်နီၤ ကၠီအူဒီး ပှ့ၤထူခံဂၤန့ၣ် အမဲာ်သၣ်လီၤညွံးညီနၤ. ဖဲန့ၣ်ဖံမဲာ်စ့ၣ်န့ၣ် သံကွၢ်ကဒီးဝဲဒၣ် မ့တမ့ၢ်ဘၣ်ဟီဒုန့ၣ် စးထီၣ်ဖဲနသုထံၣ်အီၤဝံၤအလီၢ်ခံန့ၣ် မ့ၢ်နသုလဲၤလုၢ်ထီၣ်ပာ်ထီၣ်လဲၤဒုးအီၣ်ဒုးအီအတၢ်သ့ၣ်အိၣ်က့ၤဧါ. မ့ၢ်ဖံမဲာ်စ့ၣ် အိၣ်ဝဲ, စးထီၣ်လၢပှၤထံၣ်ဝဲဒၣ် ခ့ၣ်မၠၣ်န့ၣ်အကလၤဝံၤဘျီဒုန့ၣ် ဖဲပသဝီပူၤန့ၣ် နၢ်ကဒီးအမံၤလၢမုၢ်အါဒီးပူၣ်န့ၣ်အိၣ်တဂၤမး, အဝဲလဲၤတီၣ်ထီၣ်ဝဲဒၣ်ကိၣ်ဖိနီဖိ လဲၤလုၢ်ထီၣ်ပာ်ထီၣ်ဝဲဒၣ်ဘျီဒုန့ၣ် အလဲၤထုကဖၣ်သးကမဲာ်သးကမီၤဘျီ အဝဲလဲၤစူၤတီတၢ်မး လဲၤဃ့တၢ် လၢခံလီၤဒုန့ၣ် ပှၤနီၣ်ပျဲၢ်ခွါသ့ၣ်တဖၣ်လၢ မ့ၢ်ကလဲၤဟးဖဲအဃိ မ့ၢ်ကလဲၤဆ့ထံၣ်လိာ်သးဒီးတၢ်အဲၣ်တီမုၣ်ဖဲအဃိန့ၣ်န့ၣ် ဘၣ်လဲၤဒုးအီၣ်ဒုးအီတၢ် ဘၣ်လဲၤလုၢ်ထီၣ်ပာ်ထီၣ်တၢ်ဝံၤမး အဝဲသ့ၣ်လဲၤဒ်န့ၣ်မး. မ့မ့ၢ်ပှၤနီၣ်ပျဲၢ်ခွါလၢလဲၤဆ့ထံၣ်လိာ်သးဒီးတၢ်အဲၣ်တီမုၣ် လၢတလဲၤတီၣ်ထီၣ်ကိၣ် တလဲၤလုၢ်ထီၣ်ပာ်ထီၣ် တလဲၤမၤဘူၣ်မၤဘါအီၤဘၣ်ဒီး အတီၢ်ဝဲဒၣ်အချၢမး. ကၢ်သိးဒီးယၤဒီးယသကိးအခါအံၤယၤဒီး တုၤလၢအဝဲသ့ၣ်တဲပျးဝဲဒၣ်ဒ်န့ၣ်ဝံၤဘျီဒုန့ၣ် အဖံမဲာ်စ့ၣ်န့ၣ် အဝဲကျၢၢ်ကျးလီၤကိၣ်ဘျီဒုဒီး အတဲဝဲဒၣ်အဖိမုၣ်စ့ၣ်ညိၣ်လၢ ဖိမုၣ်စ့ၣ်ညိၣ်, မ့မ့ၢ်ကါအံၤဒု မိၢ်သ့ၣ်ကဘၣ်လဲၤပိာ်ဝဲဒၣ် တၢ်လံၤခွါခံဂၤအံၤခံလီၤ. ပှၤလဲၤလုၢ်ထီၣ်ပာ်ထီၣ်အီၤ တဲပြဲၢ်မုၣ်လၢအဟဲအီၣ်တၢ်လုၢ်တၢ်ပာ်တဒုအံၤန့ၣ် ဘၣ်သ့ၣ်သ့ၣ်တမ့ၢ်ခ့မၠၣ်နဲဘၣ်. ကမ့ၢ်ကြီတဲပြဲၢ်မုၣ်တဒုလၢ အသးနံၣ်ပှၢ်လံ. ကဘၣ်မ့ၢ်တဲပြဲၢ်မုၣ်တဒုလၢအနံၣ်ဖးယံာ်လံ, အကဲထီၣ်တဲပြဲၢ်ဖးယံာ်လံ. ဟါ, ခီဖျိလၢအဖံမဲာ်စ့ၣ်အတၢ်တဲတထံၣ်အဃိသတးဒီး, ကၠီအူဒီးပှ့ၤထူခံဂၤ လီၤကမၢကမၣ်ဝဲဒၣ်န့ၣ်လီၤ. မ့ၢ်လီၤတၢ်လံၤကွၢ်, ဒ်သိးဒီးအဖံအာရုံခံကွၢ်, ဒ်သိးဒီးအဖံဘံၣ်လီၤမဲာ် အဖံဃုသ့ၣ်ညါကွၢ်န့ၣ်, ဖံတထံၣ်ခဲလၢာ်ဘၣ်နၤအံၤသ့ၣ်န့ၣ်, တၢ်မ့ၢ်သး တဲပြဲၢ်မုၣ်တဒုန့ၣ်အမံၤဒုး ဖံကတဲပၠးနသု. တဲပြဲၢ်မုၣ်တဒုန့ၣ်အမံၤလၢ မံၣ်နဲၣ်ကၠံလီၤ. တဲပြဲၢ်မုၣ်တဒုအံၤ အကဲတဲပြဲၢ်တဒုလၢဖးပှၢ်တဒုလံ, အနံၣ်ယံာ်လံ. အဃိသတးန့ၣ် အခါအံၤန့ၣ် တဲပြဲၢ်မုၣ်တဒုအံၤန့ၣ် အဝဲဟန်ဆောင် အဝဲပာ်မၤသးဒ်သိးဒီး ခ့မၠၣ်နဲဘျီဒုန့ၣ် အဝဲတၢ်မုာ်ဘၣ်အီၤလံ, တၢ်ဘၣ်သူၣ်ဘၣ်သးန့ၢ်အီၤလံ. ဘၣ်မနုၤဃိလဲၣ် တၢ်ဝဲလဲၤလုၢ်ထီၣ်ပာ်ထီၣ် ဝဲလဲၤဒုးအီၣ်ဒုးအီအီၤတၢ်တမ့ၢ်ဧါ. ဖဲန့ၣ်နီၤ မ့မ့ၢ်လၢ ပှၤဒီသကိးခံဂၤအံၤဟီဒုန့ၣ်, မ့ၢ်ကၢ်န့ၣ်ဖံဧၢ, ခ့မၠၣ်နဲမး, ခ့မၠၣ်နဲလဲၤတုၤဖဲလဲၣ်လံလဲၣ်ဖံ. အဖံမဲာ်စ့ၣ်န့ၣ်နီၤ အဝဲဘံၣ်လီၤမဲာ်ဘျီဒုန့ၣ် တဲက့ၤဝဲဒၣ်လၢ ခ့မၠၣ်နဲန့ၣ် အတသံဒံးဘၣ်. အဝဲလဲၤတုၤဝဲဒၣ်လၢတၢ်အိၣ်တၢ်ဆိးလီၢ်တတီၤ, အခါအံၤန့ၣ် အဝဲသူၣ်ထီၣ်တၢ်အိၣ်မူမုာ်မုာ်ခုၣ်ခုၣ်လံ. စးထီၣ်ဖဲန့ၣ်တဟါဃီဃီန့ၣ်နီၤ အဖံမဲာ်စ့ၣ်ဒီးမီၤတိဒီးမီၤအိ, ဒီးဖံမဲာ်စ့ၣ်အဖိမုၣ်စ့ညိၤန့ၣ်နီၤ ပိာ်ထီၣ်ဝဲဒၣ် ပှၤဒီသကိးခံဂၤအံၤခံဒီး လဲၤဝဲဒၣ်လၢဝါခလီၢ်အသဝီန့ၣ်လီၤ. တုၤလၢအဝဲသ့ၣ်လဲၤတုၤလၢဝါခလီၢ်အသဝီခိၣ်တီဘျီဒုန့ၣ်နီၤ တချုးလၢအဝဲသ့ၣ်လဲၤနုာ်လီၤလၢဝါခလီၢ်အသဝီပူၤဒံးဘၣ်န့ၣ်, ကၠီအူဒီးပှ့ၤထူန့ၣ် လဲၤဒုးနဲၣ်ဝဲဒၣ် အဖံမဲာ်စ့ၣ်ဃိၣ်မးနီၤ ဘၣ်ဃးဒီး ခ့မၠၣ်နဲ မၤဘူၣ်ဃာ်ဝဲတ့ထီၣ်ဃာ်ဝဲဒၣ်ဃိၣ်တဖျၢၣ်အံၤဧါဒီးနီၤ. အဖံမဲာ်စ့ၣ်ဟးကွၢ်ဝဲဒၣ်ဃိၣ်တဖျၢၣ်အံၤဘျီဒုန့ၣ်နီၤ ထံၣ်ဝဲဒၣ်သ့ၣ်လၣ်ဃ့သ့ၣ်မနုၤသ့ၣ်န့ၣ် အိၣ်ဝဲဒၣ်လၢ ဃိၣ်အကပိာ်ကပၤပှဲၤပှဲၤနီၤ ဘၣ်ဒီးပှၤတဟဲအါဘၣ် ဖဲဃိၣ်တဖျၢၣ်အံၤန့ၣ် ပှၤဟဲကဘူၣ်ဝဲလဲၣ်နီၤ ပိာ်ခွါသ့ၣ်တဖၣ်န့ၣ် မ့ၢ်ဟဲန့ၣ် ဘၣ်လုၢ်ထီၣ်ပာ်ထီၣ်တၢ်ဝံၤမးဟဲန့ၢ်နီၤ မ့ၢ်တလုၢ်ထီၣ်ပာ်ထီၣ်ဘၣ်ဒုး ဘှီလီၤပာ်ချၢမ့ၢ်ဂ့ၤန့ၣ်ဝံၤလီၤ. ဖဲန့ၣ်အဖံမဲာ်စ့ၣ်န့ၣ် ကွၢ်ဃီၤဒၣ်လၢအဖိမုၣ်စ့ညိၤအိၣ်ဘျီဒုန့ၣ် တဲဝဲဒၣ်လၢဖိမုၣ်, ပကဘၣ်မၤပျီမၤရှဲဆိ ဃိၣ်တဖျၢၣ်အံၤအကပိာ်ကပၤ. ကဲ, တၢ်လံၤခွါသ့ၣ်, နသုတဲနသုထံၣ်ခ့မၠၣ်နဲန့ၣ် ဖဲလဲၣ်တကပၤလဲၣ်, ဖဲလဲၣ်တလိၣ်လဲၣ်. ပထံၣ်အီၤန့ၣ်လၢသ့ၣ်ထူၣ်တထူၣ်န့ၣ်လီၤမိၢ်ဖံ. ကၠီအူဒုးနဲၣ်အီၤန့ၣ်နီၤ အိၣ်ဝဲဒၣ်လၢဃိၣ်အမဲာ်ညါလၢအစ့ၣ်တကပၤမးနီၤ သ့ၣ်တခိၣ်န့ၣ်. မ့မ့ၢ်ကၠီအူဒီး ပှ့ၤထူသ့ၣ်ဟီဒုန့ၣ်နီၤ အဝဲမၢအဖံမဲာ်စ့ၣ်န့ၣ် မၢအိၣ်ဝဲဒၣ်လၢ ဘူးဒီးလ့ၣ်မးနီၤ အိၣ်လၢလ့ၣ်ပူၤလီၤ. မ့မ့ၢ်လၢအဖံမဲာ်စ့ၣ်ဒီးအဖိမုၣ်စ့ညိၤဟီဒုန့ၣ် အဝဲသ့ၣ်မၤပျီလီၤဝဲဒၣ်ဃိၣ်အကပိာ်ကပၤ. ဖဲန့ၣ်နီၤ တၢ်ဒ်ယံာ်ထီၣ်ဒီးတၢ်ဒ်ခံးလီၤန့ၣ်လီၤ. ဖဲန့ၣ်ပှ့ၤထူန့ၣ် အဝဲအိၣ်လၢလ့ၣ်ကပၤလီၤဒုတဲဒၣ်, အံၤ တၢ်အံၤမုၢ်ဟါလီၤလံမုၢ်, ပဘၣ်ကိးဖံမဲာ်စ့ၣ်သ့ၣ်လီၤဧါသ့နီၤ. အဝဲဒၣ်ပှ့ၤထူန့ၣ် ဟးကွၢ်တၢ်လၢကပိာ်ကပၤလီၤဒုန့ၣ် အစုကံၢ်ထီၣ်အခိၣ်ကဖီနၢ်ကဖီဘျီပျံၤတၢ်လဲၤလိၤ. မီၤတိန့ၣ်နီၤ နုာ်လီၤတဲဝဲဒၣ်ပှ့ၤထူလၢ တဘၣ်လိၣ်နပျံၤဘၣ်, တစိၢ်ဖိန့ၣ် အဖံမဲာ်စ့ၣ်သ့ၣ်မၤပျီတၢ်မ့ၢ်ဝံၤန့ၣ် ဟးက့ၤဝဲလီၤ. စးထီၣ်ဖဲန့ၣ်နီၤ စ့ညိၤန့ၣ် အဆ့ၣ်နီၤဝဲဒၣ်လၢဃိၣ်တဖျၢၣ်အံၤမဲာ်ညါလီၤဒုန့ၣ် အဝဲထုးထီၣ်ဝဲဒၣ်ပနဲလၢအထၢၣ်ပူၤဘျီဒု အဝဲဒွဲၣ်ထီၣ်ပနဲလီၤဒုန့ၣ် အဝဲမၤဘူၣ်ထီၣ်ဝဲဒၣ်မးနီၤ အဝဲထုကဖၣ်သးကမဲာ်သးကမီၤထီၣ်ဒၣ်ယၤဒီး ဖဲန့ၣ်အဆၢကတီၢ်န့ၣ်နီၤ တၢ်သူသူတခါ ဟဲဖျါထီၣ်ဝဲဒၣ်လၢဃိၣ်အကပၤလၢသ့ၣ်ထူၣ်တထူၣ်န့ၣ် အခီၣ်ထံးမးနီၤ. တုၤလၢစ့ညိၤထံၣ်တၢ်ဒုးကလးသူသူတဒုအံၤဘျီဒုန့ၣ် စ့ညိၤန့ၣ် အဝဲဒွဲၣ်ထီၣ်ကၠီၤလီၤဝံၤပနဲဝံၤလီၤဒုန့ၣ်နီၤ အဝဲဟူးထီၣ်ဘျီဒုန့ၣ် အဝဲလဲၤလူၤပျးဝဲဒၣ် တၢ်ဒုးကလးသူသူတခါအံၤအခံ တုၤလၢအဝဲလဲၤလူၤပျးဝဲဒၣ်ဘူးကတုၤလီၤဒုန့ၣ် စ့ညိၤန့ၣ် ဟဲ အိၣ်ပတုာ်တထံၣ်ဧါ. စ့ညိၤအကလုၢ်အံၤန့ၣ် လီၤကဟုကညီၢ်ဝဲဒၣ်ဒီး ပၣ်ဝဲဒၣ်ဒီး အမံၤအကလုၢ်န့ၣ်လီၤ. မ့မ့ၢ်လၢအဖံမဲာ်စ့ၣ်အဖိဒိၣ် အမံၤလၢမီၤတိဒီးမီၤအူသ့ၣ်တဖၣ်အံၤဟီဒုန့ၣ် အဝဲသ့ၣ်ဒွဲၣ်ထီၣ်ဝဲဒၣ်ဒီးမ့ၣ်အူခံ, ခီပညီန့ၣ် ဒီးမ့ၣ်အူ စိလဲသ့ၣ်ယၤဒီးနီၤ နီၣ်လဲၤမ့ၣ်အူသ့ၣ်လီၤဒုန့ၣ် အဝဲသ့ၣ်နၢ်ဟူတၢ်ကလုၢ်ဖဲန့ၣ်ဘျီဒုန့ၣ် အဝဲသ့ၣ်ဟဲဃီၤဝဲဒၣ်န့ၣ်နီၤ. ဟါ, အံၤအံၤ, တၢ်လီၢ်ဃၢၤအကူဃာ်နံၣ်လၢ အသးနါပှၢ်လိၤမးနီၤ. နကွၢ်ပၠးထံဟီ, အမဲာ်ကွဲၢ်ညါတဘ့ၣ်ဘ့ၣ်တဖုဘၣ်. ပှ့ၤထူၣ်သ့ၣ် ကၠီအူသ့ၣ်, တုၤလၢအဝဲဟဲထံၣ်ဘၣ်တၢ်သ့ၣ်တဖၣ်အံၤဘျီဒုန့ၣ်နီၤ, အဝဲသ့ၣ်ဖုးဘၣ်အသးဒီး ကဲထီၣ်တၢ်လီၤဆီလၢအဝဲသ့ၣ်ဂီၢ်ဒိၣ်မးန့ၣ်လီၤ. တဲပြဲၣ်မုၣ်တဒုလၢအအိၣ်ဒီးအမဲာ်ကွဲၢ်ဒီးအကူဃာ်နံၣ်လၢအကံၣ်လၤပူၤတဂၤအံၤန့ၣ်နီၤ, အခီၣ်န့ၣ်တဘၣ်ဒီးဟီၣ်ခိၣ်ဘၣ်. အခီၣ်န့ၣ် အဝဲလီၤဟိဒီးဟီၣ်ခိၣ်န့ၣ် ကအိၣ်ဝဲဒၣ်သၢပ့ၢ်ညါ. မ့ၢ်ဝဲလဲၣ်နီၤ, တၢ်လီၢ်ဃၢၤစ့ညိၤန့ၣ် အဘံးဃာ်ဝဲဒၣ်တဲပြဲၣ်မုၣ်မံၣ်နဲၣ်တဒုအံၤအကိာ်ဘိဘျီဒုန့ၣ်နီၤ, ခီပညီန့ၣ် အဝဲယိၤထီၣ်ဃာ်အစုဘျီဒုန့ၣ် အဝဲဘံးကၠိဝဲဒၣ်လၢကလံၤကျါလီၤမးနီၤ, ဘံးကၠိဝဲဒၣ်ဒီးတၢ်စိတၢ်ကမီၤညါဒီး ပျၢ်လီၤယၤ, ပျၢ်လီၤယၤ. မံၣ်နဲၣ်န့ၣ် ကိးပသူဝဲဒၣ်လၢပျၢ်လီၤယၤ ပျၢ်လီၤယၤအဃိသတးန့ၣ်နီၤ, အဖံမဲာ်ဆံးန့ၣ် ဖိမုၣ်စ့ညိၤ ပျၢ်လီၤကွံာ်. တုၤလၢအဖံမဲာ်ဆံးတဲဒ်န့ၣ်ဘျီဒုန့ၣ်နီၤ, အဖိမုၣ်စ့ညိၤန့ၣ် ပျၢ်လီၤက့ၤဝဲဒၣ်အစုန့ၣ်လီၤ. ဖဲန့ၣ်နီၤ တုၤလၢပျၢ်လီၤစုတထံၣ်ဃီန့ၣ် တဲပြဲၣ်မုၣ်တဒုအံၤန့ၣ် လီၤတဲာ်ဝဲဒၣ်လၢဟီၣ်ခိၣ်လိၤထၢကလာ်. တဲပြဲၣ်မုၣ်တဒုအံၤန့ၣ် ခိၣ်နူာ်ဖးဆှါညါနီၤ, လၢအလီၤတဲာ်တထံၣ်ဃီန့ၣ် အဝဲဟးထီၣ်ကၢ်သိးဒီး အဝဲကစံၣ်တထံၣ်ဃီမးနီၤ. ဖဲန့ၣ် အဖံမဲာ်ဆံးန့ၣ် ဟ့ၣ်လီၤဝဲတၢ်ကလုၢ်တထံၣ်ဃီလၢ ဟဲ, ဟးနီၢ်ကၠိၣ်တဂ့ၤ, စံၣ်နီၢ်ကၠိၣ်တဂ့ၤ, အိၣ်ပတုာ်ဖဲန့ၣ်တထံၣ်ဃီတထံၣ်ဧါ. အဖံမဲာ်ဆံးန့ၣ်နီၤ ဆဲးထူလီၤဝဲဒၣ်အနီၣ်ထိးဘိလၢဟီၣ်ခိၣ်လိၤလၢဆူၣ်ဆူၣ်တထံၣ်ဃီဒီး ဟ့ၣ်လီၤဝဲဒၣ်တၢ်ကလုၢ်ဒ်န့ၣ်အဃိသတးဒီး တဲပြဲၣ်မုၣ်မံၣ်နဲၣ်တဒုအံၤန့ၣ်နီၤ အခီၣ်ခံပၤန့ၣ် လီၤဂာ်ဒ်သိးဒီးတၢ်ကၢတံၢ်ဃာ်ဒီး အိၣ်ပတုာ်ဝဲဒၣ်ဖရူၤတထံၣ်ဃီဖဲန့ၣ်န့ၣ်လီၤ. လၢအံၤ တဲပြဲၣ်မုၣ်မံၣ်နဲၣ်, နၤအံၤ, နဟဲအီၣ်ဘၣ်အီဘၣ်ပှၤလုၢ်ထီၣ်ပာ်ထီၣ်နၤ, ပှၤဒုးအီၣ်ဒုးအီနၤ, တကးဒံးဘၣ်န့ၣ် နမၤဆူးမၤဆါပၠးဒီးပှၤသဝီဖိ, ပှၤနီၣ်ပျဲၢ်ဖိသ့ၣ်တဖၣ်, တၢ်လၢနအဲၣ်ဒိးမၤ နမၤဘၣ်ဝံၤဘျီဒုန့ၣ် အခါအံၤ နကူၣ်ထီၣ်လၢနကစံၣ်သၢ, ကသ့ဧါ, ကန့ၢ်ဧါ, တဲပြဲၣ်မုၣ်မံၣ်နဲၣ်. တုၤလၢအဖံမဲာ်ဆံးတဲအီၤဒ်န့ၣ်ဘျီဒုန့ၣ်နီၤ, မ့မ့ၢ်လၢတဲပြဲၣ်မုၣ်မံၣ်နဲၣ်ဟီဒုန့ၣ် အသးဆံးဧါမ့ၢ်ကလဲၣ်တဲတဘၣ်ဘၣ်, အမဲာ်ထံလီၤလီၤဒုန့ၣ် အဝဲတဲက့ၤဝဲဒၣ်အဖံမဲာ်ဆံးလၢ မ့ၢ်အဖံမဲာ်ဆံးဧၢ, ယတၢ်ကမၣ်လီၤ, ယတၢ်ကမၣ်လီၤ. လၢခံန့ၣ် ယတမၤနီတဘျီလၢၤဘၣ်. လၢခံန့ၣ် တၢ်ကါအံၤ ယတမၤလၢၤနီတဘျီလၢၤဘၣ်. ယအၢၣ်လီၤနၤလီၤ ဖံမဲာ်ဆံး. အခါအံၤန့ၣ် ပဟဲလၢနအိၣ်န့ၣ် ကၢ်သိးဒီးပကသိၣ်ပကသီနၤလီၤ. လၢခံတဘျီန့ၣ် ကကဲထီၣ်သးကါအံၤန့ၣ် တဲတဂ့ၤ. လၢခံန့ၣ် ယတအဲၣ်ဒိးထံၣ်နၤလၢတၢ်လီၢ်ဝဲအံၤနီတဘျီလၢၤဘၣ်. နနၢ်ဟူဧါ တဲပြဲၣ်မုၣ်မံၣ်နဲၣ်. မ့ၢ်ကၢ်န့ၣ် အဖံမဲာ်ဆံးဧၢ, ယမ့ၢ်တအိၣ်ဘၣ်ဖဲအံၤလၢၤဘၣ်န့ၣ် ယကဘၣ်လဲၤအိၣ်ဖဲလဲၣ်. လၢအံၤတၢ်ပိာ်မုၣ်, နသံဝံၤန့ၣ် ပှၤလဲၤခူၣ်လီၤနၤဖဲလဲၣ်ဟါ. ပှၤလဲၤခူၣ်လီၤနၤလၢတၢ်သွၣ်ခိၣ်တမ့ၢ်ဧါ. နလီၢ်န့ၣ် တၢ်သွၣ်ခိၣ်, တၢ်သွၣ်ခိၣ်နနၢ်ဟူဧါ တၢ်ပိာ်မုၣ်. မ့ၢ်အဖံမဲာ်ဆံးဧၢ, ဝံသးစူၤလီၤဖံမဲာ်ဆံး, ဟ့ၣ်ယၤတၢ်ကမၣ်တဂ့ၤ. နမ့ၢ်တအဲၣ်ယအိၣ်လၢၤဖဲအံၤလၢၤဘၣ်ဒီး ယတအိၣ်လၢၤဘၣ်. နမ့ၢ်မၢယလဲၤ ယက့ၤက့ၤလၢ ယကစၢ်လီၢ်ကစၢ်ကျဲန့ၣ် ယကက့ၤဒၣ်ဝဲ. ယကတဲထွဲနၤလၢအံၤ တဲပြဲၣ်မုၣ်, လၢခံန့ၣ် ယတအဲၣ်ဒိးလၢနဟဲနုာ်လီၤလၢသဝီတဖျၢၣ်အံၤပူၤနီတဘျီဘၣ်. နမ့ၢ်ဟဲဒံးဒုး တဘၣ်တဲလၢယအၢတဂ့ၤနီၤ. လၢနဂီၢ်န့ၣ် တၢ်ခွဲးတၢ်ယာ်ခံဘျီတအိၣ်ဘၣ်နီၤ. နနၢ်ဟူဧါ တဲပြဲၣ်မုၣ်မံၣ်နဲၣ်. တဲပြဲၣ်မုၣ်မံၣ်နဲၣ်န့ၣ်နီၤ, အပျံၤဘၣ်ဝဲဒၣ်အဖံမဲာ်ဆံးဒီးစ့ညိၤဖးဒိၣ်ညါ. တုၤလၢအဖံမဲာ်ဆံးန့ၣ်တဲအီၤ လဲၤဝံၤ, တုၤလၢတဲအီၤဒ်န့ၣ်မးဒီး တဲပြဲၣ်မုၣ်မံၣ်နဲၣ်န့ၣ် အခီၣ်န့ၣ်နီၤ, အခါထီၣ်ဝဲဒၣ်န့ၣ်လီၤ. ဟါ, တဲပြဲၣ်မုၣ်စံၣ်လံမၢ်. မ့မ့ၢ်ယၤဒုး ယဘၣ်သးလၢအချၢနီတထံၣ် တဲပြဲၣ်မုၣ်တဒုအံၤ, ပှ့ၤထူန့ၣ်နီၤ, တဲထီၣ်ဝဲဒၣ်လၢတၢ်ဘၢၣ်စၢၤန့ၣ်, ပှၤအံၤ အဒဲပာ်ပချၢသ့ၣ်တဖၣ်အံၤန့ၣ် ဆါညါန့ၣ်လံ, ကလုၢ်ထီၣ်ပာ်ထီၣ်အီၤတၢ်တအိၣ်ဘၣ်ဒီး ဘၣ်ဒဲမးမးချၢတဘ့ၣ်, အုၣ်လၢာ်အုၣ်လါလၢာ်လံ. ပှ့ၤထူန့ၣ်နီၤ ဘၣ်ဒီးပှၢ်အဝဲတစ့ၢ်နး တဲပြဲၣ်မုၣ်မံၣ်နဲၣ်ဒိၣ်ဒိၣ်ဘၣ်, အဝဲကဒိးကဒ့ၣ်တၢ်ဒံးနၤဧၢနီၤ လၢကျီကျါန့ၣ်. တုၤလၢတၢ်ဖံးတၢ်မၤဝံၤခဲလၢာ်ဘျီဒုန့ၣ်နီၤ, တၢ်ဂ့ၢ်စ့ခဲလၢာ်ဘျီဒုန့ၣ် အဖံမဲာ်ဆံးဒီးစ့ညိၤန့ၣ် ဟးက့ၤဝဲဒၣ်လၢ ပှ့ၤထူဒီး အသကိးအိၣ်န့ၣ်လီၤနီၤ. ဖံမဲာ်ဆံးန့ၣ် မၢလီၤဝဲဒၣ်လၢ နသုလုၢ်ထီၣ်ပာ်ထီၣ်တၢ်အလီၢ်သ့ၣ်တဖၣ်န့ၣ် ခဲအံၤကီးန့ၣ် မၤဟးဂီၤဝံၤခဲလၢာ်, မ့ၢ်ဘျီဒုန့ၣ် ဃိတဖျၢၣ်အံၤန့ၣ် မၤကဆှဲမၤကဆှီ, မ့ၢ်ဘျီဒုန့ၣ် လဲၤကွံာ်ဖီထံဖိမနၤဖိသ့ၣ်, တီၣ်ထီၣ်က့ၤထံဖိမနၤဖိသ့ၣ်က့ၤ, နၢ်ဟူဧါ, မ့ၢ်ဖံ. တုၤလၢမုၢ်ဝါထီၣ်ဘျီဒုန့ၣ်နီၤ အဖံမဲာ်ဆ့ဒီးစ့ညိ မီၤတိ မီၤအူသ့ၣ်တဖၣ်န့ၣ် လဲၤနုာ်လီၤဝဲဒၣ်လၢသဝီပူၤယါဒီးနီၤ. ဖဲန့ၣ်ပှၤသဝီဖိသ့ၣ်တဖၣ်န့ၣ် သူၣ်ခုသးခု တူၢ်လိာ်ကွၢ်ဆၢဝဲဒၣ်ဖံမဲာ်ဆ့သ့ၣ်. တချုးလၢဖံမဲာ်ဆ့သ့ၣ်က့ၤဒံးဘၣ်န့ၣ်နီၤ ပှၤလၢဟ့ၣ်ဒုးအီၣ် ကျိာ်တၢ်သူတၢ်သၣ်သ့ၣ်တဖၣ်မ့ၢ်နီၤ ထံလူၤသၣ် သကွံသၣ်သ့ၣ် မ့ၣ်ကိကံသၣ်သ့ၣ်ဧါယါဒီးနီၤ ပှၤမၤဘူၣ်ဝဲဒၣ်ဖံမဲာ်ဆ့ဒီဒူၣ်ယါဒီးနီၤ. မ့ၢ်ဖံမဲာ်ဆ့တၢ်တဲဖိတယုၢ်အံၤန့ၣ် ကတၢၢ်ဝဲဒၣ်ဖဲအံၤန့ၣ်လီၤ. စံးဘျုးဘၣ်ဒီပုၢ်ဝဲၢ်မိၢ်ပၢ်သရၣ်သမါ ပုၢ်ဒ့နီၢ်နီၢ်ကၠီကၠီကိးဒံးနီၢ်ဂၤဒဲးလၢ ဒိကနၣ်ဒီးဟ့ၣ်ဂံၢ်ဟ့ၣ်ဘါ Rain Gold Karen Story Channel အံၤန့ၣ်လီၤ. ကစၢ်ယွၤကဆိၣ်ဂ့ၤနသုကိးဒံးနီၢ်ဂၤဒဲးဒီး တၢ်ထံၣ်တၢ်တီကစၢ်ကဆိၣ်ဂ့ၤသုကိးဒံးကိးဂၤဒဲးန့ၣ်တက့ၢ်. ပကထံၣ်လီၤကဒီးသးလၢတၢ်တဲဖိလၢအသီတယုၢ်ကဒီးနီၤ. နၤလၢအဂ့ၤ, နၤလၢအမုာ်ကိးဂၤဒဲး.